Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်အံၤ ယဟဲက့ၤန့ၣ် ယကတဲပျးန့ၢ်ကဒီးသု မိၤဆိဖးဒိၣ်ဖုဒူကူ ဒီးအလံၤခွါစီၤသ့ၣ်မ့ၢ် အကူးန့ၣ် 12 ကူး, အဃိန့ၣ်န့ၣ် တၢ်ကူး 12 ကူးအံၤန့ၣ် ကမၤဝဲသးဒ်လဲၣ်, ပတမၤယံာ်မၤနီၢ်တဲထီတၢ်လၢၤဘၣ်, တၢ်ပီးတၢ်တဲလီၤတိၢ်လီၤဆီလၢအဂၤမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢစီၤသ့ၣ်မ့ၢ် ဒီးဖုဒူကူအကူး 12 ကူးအံၤအဂ့ၢ်အကျိၤန့ၣ်လီၤ. ပှၤနၤတဘျီဒုန့ၣ် တၢ်တဲဝဲပှၤဖုဒူကူဒီးစီၤသ့ၣ်မ့ၢ်တတဝီသးပှၢ်ဒီးဖိခွါဒီးပှၤဒူဖိတဝီဖိဖဲန့ၣ်သၢဂၤန့ၣ်, အသုသ့ၣ်န့ၣ် ပှၤဟဲက့ၤလံ, ဟဲက့ၤလၢကျဲခါန့ၣ်ပှဲၤ ဒီးတၢ်သူၣ်ခုတၢ်သးခုတၢ်သူၣ်ဖှံသးဖှံန့ၣ် မ့မ့ၢ်လၢစီၤသ့ၣ်မ့ၢ်န့ၣ် ဝဲဖးပျဲၢ်မၤဒီးအဝဲအကွၢ်လ့တခိၣ်အံၤနၤဧၢ, ဟးခးအီၤဝဲလံာ်လိၣ်နိဃဲထိၣ်ဖိလံာ်ဖိန့ၣ် တၢ်ဘၣ်မနုၤဃိလဲၣ်, ဒ်သိးလၢအဝဲခီန့ၣ်တဘၣ်ယီၤဘၣ်ဘှံးတၢ်နီတမံၤဧါ, ဟဲက့ၤဝဲလၢကျဲန့ၣ်, ပှၤနၤဟဲက့ၤ ဟဲက့ၤ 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 မ့ၢ်တဲလၢဖုၣ်န့ၣ် ပှၤနၤဟဲက့ၤဝဲထီၣ်ဘးတသီဘျဲၣ်ဘျဲၣ်န့ၣ် ဟဲက့ၤဝဲတုၤလၢဒူပူၤတဝီပူၤန့ၣ် ဟဲက့ၤလီၤဝဲတုၤလၢတဝီပူၤတထံၣ်န့ၣ် တဲတသ့လၢၤဘၣ်. မ့ၢ်ပှၤဖိဒံပှၤဖိသၣ် ပှၤမုၢ်လံပှၤမုၢ်ပှၢ်ကွၢ်ထွဲန့ၣ်ပှ့ၤ, ဒီးပှၤတရၢဒီးမ့ၢ်လဲၤလၢခူပူၤပှၢ်ပူၤဒီး ဟဲက့ၤကၠီက့ၤမတၤဒုအမဲဖးထီကျါလဲၣ်, နဘၣ်သ့ၣ်ညါသ့ၣ်ခီလီၤ. ပှၤလဲၤဝဲလၢတဝီသးပှၢ်ဒီးဒီဂီၢ်န့ၣ်, တဝီသးပှၢ်က့ၤထီၣ်တုၤလၢဒၢးပူၤန့ၣ်, နက့ၤပာ်ဘၣ်က့ၤပာ်လဲၤဝဲကဆီမဲတရၢန့ၣ်, နကဆီမဲခံဘ့ၣ်န့ၣ်သု အဒံၣ်ဖိဖိလံၤတဲအီၤ ဝဲဒၣ်တဲအီၤဒီး ပှၤတဝီသးပှၢ်ဧၢ နဟဲက့ၤကၠီမတၤဒုအမဲဖးထီခံဘ့ၣ်န့ၣ်လီၤ. တနီၤနီၤလၢသ့ၣ်ညါသ့ၣ်ခီဒု နတၢ်န့ၣ်ကဆီမဲဟီဧါ. တဝီသးပှၢ်တဲအီၤဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ယဟဲက့ၤကၠီဒၣ်ဝဲန့ၣ် ကဆီမဲလီၤ. အအံၤဒုတယံာ်တမီၢ်ခါဆူညါဒုန့ၣ် နသုကထံၣ်ဘၣ်လၢအိၣ်ဆၢဒီးအသးလၢဟံၣ်လ့ၢ်ပူၤဃီလ့ၢ်ပူၤလီၤ. နတဲတသ့လၢၤဘၣ်. ပှၤဒူဖိပှၤတဝီဖိန့ၣ် နပာ်ကးဝဲအသုသ့ၣ်လၢတၢ်ဂ့ၢ်တၢ်ကျိၤန့ၣ်, တဝီသးပှၢ်ဒ်တကၢၢ်က့ၤဘၣ် တဲပျးဝဲဘၣ်ဃးလၢတၢ်ဂ့ၢ်တၢ်ကျိၤတဆီ တဆီ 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 တတဲညီဝဲဒီးကဘူၣ်ကဘီခဲလၢာ်က့ၤဘၣ်. ဘၣ်ဃးလၢစီၤသ့ၣ်မ့ၢ်လဲၤခီဖျိဝဲလဲၤကွၢ်ဆၢၣ်မဲာ်ဝဲတတဲဝဲက့ၤဘၣ် တဲလၢလဲၤခးန့ၢ်လဲၤမၤန့ၢ်ဝဲသ့ၣ်လီၤ. ပှၤဒူဖိတဝီဖိဒီး တုၤလၢသ့ၣ်ညါဘၣ်တၢ်ဂ့ၢ်တၢ်ကျိၤခဲလၢာ်တဘျီန့ၣ် တကးညီလၢအထီလၢၤက့ၤဘၣ်. တဘျီန့ၣ်တၢ်တဲဝဲအသုသ့ၣ်န့ၣ် ပှၤနအိၣ်ဝဲဒ်လၢညၣ်ပူၤကွံာ်အသိးန့ၣ်, မ့မ့ၢ်လၢဖုဒူကူန့ၣ် ဟဲအိၣ်ဒၣ်လံၤခွါစီၤသ့ၣ်မ့ၢ်ဒု ပှၤတၢ်မုာ်ဘၣ်အီၤနၤဧၢ, ဟံၣ်လ့ၢ်ပူၤဃီလ့ၢ်ပူၤ, တၢ်အဒံၣ်အဖိအဖိအလံၤတရၢန့ၣ်အါ, လဲၤလၢဖုဒူကူအိၣ်မးနၤ တၢ်ခံသီသၢသီလၢဟဲက့ၤဝဲတုၤန့ၣ် တၢ်တဲအီၤဝဲဖု ယဲကူဆါယါဘျါန့ၢ်ကွၢ် ယဲယဖိမုၣ်ဂၤ ယဖိခွါဂၤ ယနၢ်တၢ်ကိးမုၢ်နံၤန့ၣ်, နဖုဒူကူန့ၣ် နသူၣ်ခုသးခုနၤ အဒံၣ်အဖိအလံၤဟဲအိၣ်အီၤန့ၣ်, အိၣ်ဝဲဖဲန့ၣ်ထီၣ်ဘးတနွံကဒီးနၤ ထီၣ်ဘးဝဲနွံသီန့ၣ်, ဖုဒူကူတဲကဲဖုလံၤ သ့ၣ်မ့ၢ် န့ၣ်ဖုတဲ, တဘျီဒုးဘၣ်ဒီး ပအိၣ်တၢ်ဒုးဟဲက့ၤအိၣ်တၢ်ထီၣ်ဘးနွံသီလံ တကွၢ်လၢဟံၣ်လ့ၢ်ပူၤဃီလ့ၢ်ပူၤလၢဒူပူၤတဝီပူၤဒီး တၢ်အိၣ်သးဒ်မုာ်မုာ်ခုၣ်ခုၣ်လီၤ. အဃိန့ၣ် ကဲတမံၤဂ့ၤတမံၤဂ့ၤဖုကံ, ဘၣ်ဒီးခဲမုၢ်ဂီၤဒုး ပကဘၣ်ဘျိးက့ၤလၢနကပၤလၢအသၢနၤ. ဒီးစီၤသ့ၣ်မ့ၢ်တဲအီၤဒီးသ့ၣ်ညါဖု, ကွၢ်လၢနၤသၢ, တဘျီနၤမိၢ်အပၢ်တဲအီၤဧၢ ဒီးတၢ်တဲအီၤတၢ်ဖိခွါ နနဲဒၣ်ဒီးနပျဲဒၣ်နဖုခံဂၤန့ၣ်ဒုး နကဘၣ်မၤလၢလီၤတံၢ်လီၤဆဲးယလီၤ. အဃိန့ၣ် မိၢ်တဲပၢ်တလိၣ်ဘၣ်ကိၢ်ဘၣ်ဂီၤတၢ်လၢမိၢ်ဂီၤပၢ်ဂီၤတဂ့ၤ. တၢ်ခံသီသၢသီတၢ်ဘၢၣ်စၢၤကျဲန့ၣ်, မ့မ့ၢ်လၢတၢ်သးသယုၢ်ဘၣ်လၢကဲထီၣ်ဘၣ်န့ၣ် လဲၤပိာ်ကၠိၤလိာ်သးတုၤလီၤ. တၢ်ဂ့ၢ်ကီတအိၣ်ဘၣ်. ဃ့တၢ်မၤစၢၤလၢတဝီသးပှၢ်န့ၣ် ပှၤလဲၤဆှၢဒီကးပှၤလီၤ. ပှၤတဘျီဒ်န့ၣ် နသုသ့ၣ်န့ၣ် ကတဲာ်ကတီၤတၢ်က့ၤဝဲသးလံ. ဖုဒူကူန့ၣ် မၤန့ၢ်က့ၤဝဲအကျိဖးဒိၣ်ပဲပျိၤတီပျိၤဖးဒိၣ်လီၤန့ၣ်, မၤန့ၢ်က့ၤဝဲဝံၤန့ၣ်, ကတဲာ်ကတီၤတၢ်တိၢ်လီၤဝဲဟုသးဝံၤန့ၣ် ပှၤမုၢ်ဟါလီၤမုၢ်ဘၣ်လီၤဖဲန့ၣ်တဲသကိးတၢ် မုၢ်ဘၣ်လီၤဖဲန့ၣ်ကဘၣ်ဖဲန့ၣ် 5 နၣ်ရံၣ်န့ၣ် တၢ်ပှၤတဲတသ့လၢၤဘၣ်. ပှၤဒူပူၤတဝီပူၤန့ၣ် တၢ်ပှၤလၢမံတန့ၢ်ဂဲၤတန့ၢ်တရၢန့ၣ် တဲတၢ်လူၤလူၤလၤလၤလၢဟံၣ်လၢဃီန့ၣ် တဲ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 ဒီးသဘျၣ်ဖိလီၤနၤ ပှၤဒူဖိတဝီဖိလၢအယံၤန့ၣ် ဟဲစံၣ်တဂၤနၤ ဟဲစံၣ်ညါဖျီၣ်ဖျၣ်ဖျီၣ်ဖျၣ်နၤ ဟဲစံၣ်ဟဲစံၣ်တုၤန့ၣ် ဟဲကိးဝဲဖု ဝဲဖု မၤစၢၤထံ မၤစၢၤထံနၤ, ထံသ့ၣ်တကူၣ်သ့ၣ်န့ၣ် ဆဲးဒီးနၤခုလံနၤဧၢ, မၤစၢၤဘၣ်မနုၤလီၤ, ခိးကွၢ်လီၤဝဲအခိၣ် ပှၤတၢ်ပၢၢ်ထီၣ်လၢ နဖိဒိၣ်ဂၤနၤဧၢ, ဟဲကိးလၢဖုလီၤ တၢ်တဲဝဲဖု မၤစၢၤတထံၣ်နၤ, ဒီးဖုဒုးကူကွၢ်လီၤတဲအီၤဒီးတၢ်လံ, အဖုတဲနဘၣ်မတၤလဲၣ် နဟဲစံၣ်မးတၢ် နမဲာ်ကိၢ်နၤဂီၤန့ၣ်, ဒီးနဟဲစံၣ်ဒီးတတုၤဒီးနကလုၢ်တုၤလံဟီ, ဘၣ်မနုၤလီၤဖုတဲ, သ့ၣ်ညါဘၣ် ဖုဧၢ, နလဲၤကွၢ်ကွၢ်ယမိၢ်သးပှၢ်တဂၤထံၣ်, နတဘျီညါမ့ၢ်အဘၣ်မတၤလဲၣ်နၤ ဒီးနမိၢ်သးပှၢ်ဘၣ်မနုၤလီၤ, တဘျီညါန့ၣ် ပှ့ၢ်ကွံာ်လီခီကွံာ်ဝါကဲနၤဧၢ တၢ်တဲအီၤပှၤ, ဖုဧၢ လဲၤကွၢ်ယၤတထံၣ်, ဖုသးပှၢ်န့ၣ်စံၣ်လီၤထၢၣ်ယလီၤ, ဒီးစီၤသ့ၣ်မ့ၢ်န့ၣ် ပျးထီၣ်ဝဲဖုသးပှၢ်ဖုဒုးကူခံန့ၣ်, နလဲၤ, လဲၤညါထီၣ်န့ၣ်, ထီၣ်န့ၣ်လဲၤ, လဲၤလဲၤလဲၤမ့ၢ်တဲလၢဖုန့ၣ် ပှၤလဲၤဝဲတုၤလၢပှၤဒၢဖဲန့ၣ်တဖျၢၣ်နၤ လဲၤဝဲတုၤဖဲန့ၣ် ပှၤလၢဒၢးပူၤန့ၣ် တၢ်ကိးပသူသီၣ်တၢ်လၢဖံသးပှၢ်ကလုၢ်ဒီး ခံကထၢထၢသၢကထၢထၢန့ၣ်, ကိးပသူညါဧၢဧၢန့ၣ် ကွံာ်ညါလီခီဝါကဲတလူတခွါန့ၣ် သီၣ်ညါမး ကျီကျါ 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 ကျီကျါလၢဟံၣ်ပူၤန့ၣ် ဝ့ၢ်ဖိဒံဖိသၣ်ပှၤတၢၢ်လၢာ်ကၠီဒီး ပှၤမၤဘူၣ်အီၤတဘူၣ်ဒီး ပှၤအိၣ်ဝဲလၢဟံၣ်ဖီလာ်ကိးဂၤဒဲးန့ၣ်, နဝဲလၢဒၢးပူၤန့ၣ် ပှၤကိးပသူတဂၤနၤဧၢ, တဘျီန့ၣ် ပှၤဖုဒုးကူဒုးပကတဲလဲၣ် ပှၤကစၢ်ဒုးတၢ်အူတၢ်ပီဒုးနးလီၤသးဘူၣ်က့ၤန့ၣ်ထံဧါ, ဖးဆူညါ, အဃိန့ၣ် အဝဲလဲၤထီၣ်ကွၢ်တၢ်လၢအဟၢန့ၣ်, ပှၤဖုဒုးကူမဲာ်ကျိၣ်ထီၣ်တဘျီဃီလီၤနၤဧၢ, စီၤသ့ၣ်မ့ၢ်ဃီဒုးတၢ်တဲဟၢဖု, မ့ၢ်ဒီးဖံသးပှၢ်ဂၤအံၤအဂံၢ်ဆူၣ်တၢ်လံ, နကွၢ်ကွၢ်န့ၣ် ဟုသးဒီထၢၣ်နၤဝဲကၠီအုဝဲဖျိးတဘူၣ်ဒီး, ပှၤသးပှၢ်န့ၣ်ဒုးဂံၢ်ဆူၣ်ယါဒုးလိာ်ညါဘၣ်လဲၣ်နၤ, ကဘၣ်ဘၣ်တမံၤဧါသ့ဖု, ဖုဒုးကူတဲအီၤတၢ်လံဧၢ, တၢ်ဝဲဒုး, ဖုကမၤတထံၣ်, ကဲကဲကဲတၢ်တဲအီၤတၢ်လံ ပျဲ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 , ဖုဒုးကူလဲၤထီၣ်လၢဃီတုၤခိၣ်နၤ, လၢလဲၤထီၣ်ဃီတုၤခိၣ်ကဖီၣ်ထီၣ်ဃီဒီး နဖံသးပှၢ်န့ၣ်လၢ ဒၢးပူၤအဝဲအိၣ်ဝဲလၢသးလၢ်ပူၤဘူးထီၣ်လၢတၢ်ကပၤထံဂၤန့ၣ်, မတၤတဂၤဟဲထီၣ်လၢယဒၢးပူၤခါလဲၣ်, ယလၢမ့ၢ်ခဲ, ဖုဒုးကူအိၣ်ပတုာ်ရီယၤ, တၢ်မံဖးတဘိဃါတၢ်ကါလဲၣ် တၢ်တဲဝဲပှၤဖံသးပှၢ်န့ၣ် သးပှၢ်ဖးဒိၣ်လံ, နာ်က့ဒုးကဘီန့ၣ် ဖုဒုးကူတစဲးကွဲဖိ, သးပှၢ်ဖးဒိၣ်နာ်က့ ဖုဒုးကူတၢ်တမ့ၢ်လၢပှၤနံၣ်ဒီကယၤဧၢ ကစၢ်ဒုးမၤသး ပှၢ်ပှၢ်ဒုးဖးပှၢ်ယၤက့, နခိၣ်ဖုရူနၢ်ဖုရူန့ၣ်, တဘျီန့ၣ်, ဖုဒုးကူတဲ, တၢ်တဲအီၤဒိၣ်မုၢ်ပှၢ်ဧၢ ယၤလီၤဖုဒုးကူ, ဒီးနသူၣ်ဂဲၤမီၢ်န့ၢ်မးတဘၢဘၢန့ၣ်ညါ ဒီးနဘၣ်မတၤလဲၣ်, ဖံသးပှၢ်န့ၣ် ကွၢ်ဃီမဲာ်သးမၢဆူၣ်ကလာ်န့ၣ် shut up, ဟဲထီၣ်လၢယဒၢးပူၤနီတစဲးတက့ၢ်, နဟဲထီၣ်န့ၣ်, ဟဲထီၣ်ယကယီၢ်လီၤနမဲာ်သးလံ, ဟဲထီၣ် စီၤသ့ၣ်မ့ၢ်ခွဲးအဖုတဲတဲတဲဟ့ၣ်တၢ်ဒီဖု, ဝ့ၢ်ဖံသးပှၢ်ဂၤအ့န့ရၤလံ ဖံသးပှၢ်ဂၤမ့ၢ်အပျုၢ်လီၤ, အပျုၢ်လီၤဃီ, အဝဲတဲဝဲကသွံကဖးဒီး, ပှၤဖံသးပှၢ်န့ၣ်လၢဟံၣ်ဟံၣ်ပူၤနၤ အဝဲနၢ်ဟူဝဲနၤဧၢ, အဝဲကွၢ်ဃီဝဲစီၤသ့ၣ်မ့ၢ်န့ၣ်, ထံကျါဆၢဖိ, နတဲဃီယဃ့ၢ်နဆိကမိၣ်ယနၢ်ဟူဘၣ်, ဘၣ်လဲၤဘီနကိးဧါ, ဟဲထီၣ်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  ယကဘီနကိးဒံး စီၤသ့ၣ်မ့ၢ်အါ, မ့ၢ်ဖံသးပှၢ်ဂၤလၢ်လံနၤ တဲတၢ်ကသွံဒံဖိဒီးနၢ်ဟူဝဲ, စီၤသ့ၣ်မ့ၢ်ထံၣ်ယံၤသး စီၤသ့ၣ်မ့ၢ်အိၣ်လၢတၢ်ကပၤဃဲ, ဖုဒုးကူန့ၣ်, နတၢ်တဲအီၤဒိၣ်မုၢ်ပှၢ်ဧၢ, နဆဲးဒူဆဲးကိးနသးဒ်န့ၣ်တဂ့ၤ, ယကလဲၤထီၣ်တဲသကိးတၢ်န့ၣ်လၢဒၢးပူၤကဲအိၣ်ဘှံးအိၣ်ဘှံးဒံး, အဖံသးပှၢ်န့ၣ်ကိးလူထီၣ်တၢ်န့ၣ် အဝဲထးအုးထီၣ်ညါမး တၢ်တဲဝဲတလူဖဲန့ၣ် ခံဘ့ၣ်သၢဘ့ၣ်နၤ ကွံာ်ညါမးဖုဒုးကူကျိကျါကျိကျါနၤ အဖုမ့ၢ်ဘၣ်ဖုဒုးကူဒုးဘၣ်ဒီး ကဘၣ်တဃဲယၤသု, ကွံာ်ဖုဒုးကူတဘၣ်ဒီး, တၢ်ဘၣ်ဖိန့ၣ် ဖုဒုးကူလဲၤထီၣ်လၢဒၢးပူၤန့ၣ်, နဖုဒုးကူတဲအီၤ ဟဲ, အိၣ်ပတုာ်ဒံးနၤ, ဖုဒုးကူဃးထီၣ်တၢ်လၢကလုၢ်ဒ်န့ၣ် ဝ့ၢ်, အလံၤခွါစီၤသ့ၣ်မ့ၢ်န့ၣ် အလိၤကစၢ်ညါရီၤ, အဒူဖိတဝီဖိဝ့ၢ်ဝဲဖုညါနၤဧၢ, နကွၢ်ဝ့ၢ်, ဖုဒုးကူအကလၤကျီမံၤ အသူၣ်ဖှံအသးဖှံအအိၣ်ကစုကစုအတဲနံၤတဲအ့တၢ်ဒီး, ဝ့ၢ်တုၤလၢအဝဲဃးဖုဒီးတပှၢ်တၢၢ်ဒံးတၢ်တဲဝဲ, မ့ၢ်ဆွံမ့ၢ်ထီၣ်သ့ၣ်ညါဘၣ်ဖဲန့ၣ်ဒၢးဖးလၢ်န့ၣ် ဘှံးလဲၤကၠီယၤ, အဖုဒုးကူဃးတၢ်န့ၣ် တၢ်တဲဝဲပှၤအကလုၢ်န့ၣ်, လီၤကဟုကညီၢ်တၢ်နၤဧၢ, တဘျီန့ၣ် ပှၤဖံသးပှၢ်န့ၣ် တၢ်တဲဝဲပှၤဝဲအိၣ်ဃိဒိၣ်, ကွၢ်ဝဲဖုဒုးကူအမဲာ်တဘူၣ်ဒီး, တဘျီန့ၣ် ဖုဒုးကူကွၢ်ထံအီၤလၢမုၢ်နီၢ်န့ၣ် ယၤခီ, ယၤခီယၤခီနၤ, ကွၢ်ကွၢ်တဘ့ၣ်အဃိန့ၣ် ပှၤဖးပျဲၢ်ရူဒီးပျးဒီးတၢ်အူတၢ်ပီန့ၣ် နံၤနူ, နံၤနူနံၤနူန့ၣ်, ပှၤဟံးကစၢ်တၢ်ခီၣ်ထံးန့ၣ် ဟံးတၢ်တီဖျဲၣ်ဖုဒ့, ဖုဒ့သ့ၣ်မံ, ဒီးဖုဖးဒိၣ်ဂၤအမၤမတၤဒုလဲၣ်, အဘါထုကဖၣ်တၢ်ဟီဧါ, တၢ်တဲအီၤ, တၢ်ဖုနဟးဖးတံၢ်ကၠီနဟးတဲကြီတၢ်ဒ်န့ၣ်တဂ့ၤ အိၣ်ဃိဒိၣ်အိၣ်ဃိဒိၣ် အိၣ်ဃိဒိၣ်ဒီးကွၢ်, ဝါ ဖုဒုးကူန့ၣ် ရူအတၢ်အူတၢ်ပီတဘ့ၣ်အဃိန့ၣ်, တၢ်သ့ၣ်ညါဝဲလံ, ဖံသးပှၢ်ဂၤဒ်တမ့ၢ်ဖံသးပှၢ်လၢၤဘၣ်နၤဧၢ, တၢ်ဝံတၢ်ကလၤတဲပြဲၢ်ပီၣ်တဃာ် ပှၤတၢ်ဝံတၢ်နါဝးလၢ်လၢ်ပူၤနၤဧၢ, နဖံသးပှၢ်တဂၤအံၤဒုး, ဖုဒုးကူသ့ၣ်ညါဝဲလံ, တဘျီညါဒုး, ဘျီန့ၣ် နၤ ဖုဒူကူန့ၣ်ကွၢ်တဘျီဖိဒီး ဖုဒူကူသံကွၢ်တၢ်နၤ ဖုဒူကူတဘျီညါ အဝဲမၤဝဲလၢအကပုာ်တဖၣ်လီၤ. တၢ်မၤဝဲဃါဖုပှၤညီဒုးတထံၣ်န့ၣ် ပှၤကလၤဟးလီၤလီၤနၤဧၢ. တဘျီန့ၣ် ဖုဒူကူတဲအီၤ ကဲတၢ်လံၤမုၣ်, ဖုတဲဘၣ်မနုၤအဃိလၢနဘၣ်ဟဲဝးဒီးလၢဖံသးပှၢ်ဂၤယၤပူၤလဲၣ် နတဲပၠးဖုကသ့ဧါ. ဟ့, ပှၤဒူဖိပှၤသဝီဖိ ပာ်ဃုာ်ဒီးစီၤသ့ၣ်မ့ၢ်လဲၣ်ကၠီ, တၢ်တဲဝဲစီၤသ့ၣ်မ့ၢ်န့ၣ် စးထီၣ်တခီမ့ၢ်လၢပျဲဝဲဖုဒူကူအခံန့ၣ် ဒ်သိးလၢဖုဒူကူတၢ်တမ့ၢ်ဝဲဒ်သိးလၢမိၤဆိဖးဒိၣ်တခါယံၤဘၣ်, သရူးသရၣ်ဒ်သိးလၢတဲပြဲၢ်ပိာ်တဃာ်တၢ်ဝံတၢ်နါဖိလိဝးလၢပှၤသးပူၤန့ၣ်, ဖုဒူကူန့ၣ်ဘှီဘၣ်ဝဲက့ၤ အဃိန့ၣ် စီၤသ့ၣ်မ့ၢ်ဒုးထံၣ်ဒုးထံၣ်ဘၣ်ဝဲနၤ, ဘၣ်ဆၣ်သနာ်က့န့ၣ် ပှၤဝဲမ့ၢ်နီၢ်တထံၣ်ဝဲဆၢဆၢမးတဘျီ ဆၢဆၢမးတဘျီလီၤ. အဃိန့ၣ် အဝဲထံၣ်ကဒီးဝဲခဲတဘျီန့ၣ် ပှၤမဲာ်ကျိၤယံၤနၤဧၢ, ပှၤသဝီဖိဖဲန့ၣ်တဂၤန့ၣ် တဲဟ့ၣ်ဖျဲၣ်ဖုဒ့သ့မ့ၢ်, ဒီးကၠီတဲနဖုတဂၤမ့ၢ်ခိၣ်နူာ်ဘၣ်ဒိခိၣ်နူာ်လီၤဟဲဒံးခဲ စဲဖိတမှဲဖိဒုးမ့ၢ်ဘၣ်လီၤ. ဒီးကမိၣ်တၢ်နီၢ်သးပှၢ်လံဒီး အဝဲကိးဝဲလၢလံၤမုၣ်ဟါ ကနၣ်ဘၣ်တယာ်ဘၣ်လိၤလဲၣ်. စီၤသ့ၣ်မ့ၢ်န့ၣ် ပှၤဝဲကွၢ်ဃီၤဝဲကၠီတဂၤအံၤ အအါကၢ်တၢ်ဆူၣ်ကျၢဒီး ဖးပျဲၢ်ကလိဝဲခိၣ်သးဃံကျါ တၢ်တဲအီၤကၠီ, နဟးဂီၤသံတဂ့ၤ တၢ်န့ၣ် ဘၣ်ဒီးတဲပျဲၢ်ပိာ်တဃာ်သုနၤ, ယဖုန့ၣ် အဝဲမ့ၢ်မၤတၢ်ကါန့ၣ် အပိာ်အပၢ်န့ၣ် လၢတဲပျဲၢ်ပိာ်တဃာ်ဟးဝးလၢလၢပှၢ်ပူၤလီၤ. တဲပျဲၢ်ပိာ်တဃာ်အီၤ, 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 ပှၤဒူဖိသဝီဖိဖဲန့ၣ် တဲပျဲၢ်ပိာ်တဃာ်သ့ၣ်ညါဘၣ် နၢ်ဟူဘၣ်နီတဘျီယံၤဘၣ်သၢ, ကွၢ်ဝဲဖုဒူကူန့ၣ် တဘျီဖိန့ၣ် ဖုဒူကူကၢ်ဖဲန့ၣ် သဝီခံဝီနၤ တတဲဘၣ်, တဘျီန့ၣ်ဖုဒူကူန့ၣ် တၢ်တဲအီၤကဲ လၢလံၤမုၣ်, နတဲဖုမ့ၢ်နတတဲဖုလဲၣ်, နမ့ၢ်တဲဖုဒ်န့ၣ် ဖုဒုးတမၤဆူးမၤဆါနၤဘၣ်, နမ့ၢ်တတဲဖုဘၣ်ဒုး ဘၣ်ဒီးဖုကဂဲၤကိၢ်ဂဲၤဆါနၤတဘျီနၤ, မ့ၢ်ဘၣ်ဒီး နတၢ်တဂၤန့ၣ်လံတကံယလၢသုတတဲဘၣ်နၤ, ဖုဒူကူကွၢ်ဂီၤအံၤ ဟ့ၣ်နတတဲဘၣ်ပှၤတဃဲလၢ်နၤ, ဝါ ဖုဒူကူန့ၣ် နတၢ်ဟဲဝံတၢ်ထၢၣ်ယဲၢ်, ဖးပျဲၢ်ထးအုးထီၣ်ဝဲတၢ်ဘိးဖးဂီၤလၢအထၢၣ်ပူၤတဘိနၤ, ထးအုးထီၣ်ဝဲတၢ်ဘိးဖးဂီၤတဘိန့ၣ်, နဘှးလီၤဝဲနတၢ်ကဲဝဲဟုသးန့ၣ် ဟုသးတရၢန့ၣ်ဒုးဟုသးလီၤ, တၢ်မ့ၢ်သးပှၢ်ဝဲဟုသးတၢ်အူတၢ်ပီကန့ၣ်န့ၣ် ဖုဒူကူန့ၣ်ဘိးဘၣ်ဝဲကနၤလီၤ. လၢတၢ်ရ့ဒိၣ်တဘျီတခီၣ်လၢလိာ်သူဝဲန့ၣ်, ဖုဒူကူဆှီထီၣ်ဖဲန့ၣ်တဆှီဖိနၤ, ရူထီၣ်ဝဲတၢ်အူတၢ်ပီန့ၣ် ပဆၢ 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 အူဖး အူလၢဝံၤန့ၣ် အဝဲဖှံဖဲလၢဖံသးပှၢ်နၤလိၤန့ၣ်, နဖှံဂီၤဝဲထံၣ်န့ၣ် တၢ်ဟုသးကလီၤ, ဘၣ်ဖုဖံသးပှၢ်န့ၣ် ဖံသးပှၢ်န့ၣ် ကိးပသူညါ ဖံသးပှၢ်န့ၣ် ကိးပသူပျ့ၤလဲၣ်လိာ်ကိးအူကိးဖးန့ၣ်, တဆဲးမၤဒါဆူ တဆဲးမၤဒါခီၣ်ဖဲန့ၣ်တၢ်နၢၤထံန့ၣ်, ဟ့ၣ်, နဖိခွါဒုးကွၢ်ဝဲအမိၢ်သးပှၢ်န့ၣ် တၢ်ဖိခွါန့ၣ် တၢ်တဲဝဲအနီၢ်အကၠီန့ၣ်အိၣ်ဒံး, တၢ်မ့ၢ်သးထီၣ်ပှၤလီၤဖးလၢာ်လံ, အဂၤတမံၤဟီန့ၣ် တၢ်တဲဝဲပှၤဒၢးတဖျၢၣ်န့ၣ်, နအိၣ်ဝဲဖဲန့ၣ်စီၤသ့ၣ်မ့ၢ်အဒူအတဝီဒ်တၢ်တဲဝဲအိၣ်ဝဲန့ၣ်တဘျုးနံၣ်ညါက့ၤလံ, ပှၤတဘျီန့ၣ် နတၢ်တဲဝဲတဲတသ့လၢၤဘၣ် နပှၤဖံသးပှၢ်န့ၣ် ကိးပသူမှဲလူၤတဘျီအဃိနၤ, ဖုဒူကူန့ၣ် စးထီၣ်တၢ်တဲအီၤဖဲလဲၣ် တၢ်လံၤမုၣ် နတတဲဖုယၤ, နဘၣ်သးတအူတၢ်ဆူးတၢ်ဆါယဲလၢ်, ဖုကစးထီၣ်နၤတဘျီ နမ့ၢ်တတဲဘၣ်ဒုးအါ, ဖုကဘီနၤတပှၢ်တၢၢ်ဒံး, ကဲ, နမံနသၣ်လၢမတၤလဲၣ်ဖုတဲ, ပှၤကိးမံကိးသၣ်နၤမတၤလဲၣ် ဘၣ်မနုၤဃိလၢနဘၣ်ဟဲဝးလီၤလၢဖံသးပှၢ်တဂၤယၤပူၤလဲၣ်, မတၤတဂၤမၢလီၤနၤလဲၣ် နအိၣ်တၢ်လီၢ်တၢ်ကျဲဖျဲၣ်တဲထံ တဘျီဖိန့ၣ် နတၢ်ပိာ်မုၣ်တဂၤန့ၣ် လၢဖံသးပှၢ်န့ၣ်သၢ, အဝဲကွၢ်တၢ်မိၢ်ကျံးမိၢ်ကျါ ပှၤကၠီဝဲ ဖုဒူကူယဲနၤဧၢ, ကွၢ်ဝဲအါ ပှၤသးပှၢ်သံဂၤလၢ်လံ, အမၤဒၢးတၢ်ကၢ်တံၢ်ဒီး, ဝဲကွၢ်တၢ်ယၤခီ ယၤခီယၤခီလီၤန့ၣ် အဝဲနဲၣ်လီၤဝဲဒၣ်လၢအဖိခွါနၤဧၢ ဖံသးပှၢ်န့ၣ်, အဝဲနဲၣ်လီၤဝဲလၢအဖိခွါန့ၣ် ပှၤမဲာ်သးအိၣ်ညါမးမဲာ်တယုၢ် အဖိခွါန့ၣ် အဝဲဖုးဆၢဖုးနၤ, အ့ဟ့, တၢ်တဲအီၤ, ယမိၢ်တဂၤဝဲနဲၣ်လီၤလၢယၤဃီဘၣ်လီၤ. တဘျီဖိစီၤသ့ၣ်မ့ၢ်အီၤဒုးကွၢ်တၢ်ဘျါ, ဖဲန့ၣ် ဖုဒူကူကွၢ်လီၤဝဲလံ, ကွၢ်လီၤဝဲ, တၢ်တဲအီၤတၢ်လံၤမုၣ်, ဂ့ၤလံ နနဲၣ်ဖုန့ၣ် ဒီးဘၣ်လီၤနဲၣ်ပှၤတဂၤန့ၣ် နသ့ၣ်ညါသ့ၣ်ခီဆံးအီၤ ဖံသးပှၢ်န့ၣ် တဲတၢ်တၢ်နၤကလုၢ်န့ၣ် ကနီကနီအံၤနၤဧၢ အဝဲကၠီဝဲဒၣ် ဖုဒူကူနၤ, တၢ်တဲအီၤ ဖု, ဖုဧၢ, ပှၤတဂၤန့ၣ် လၢညါန့ၣ် အကဲ အကဲယဝၤလီၤ. ဘၣ်ဆၣ်နာ်က့န့ၣ် ခီဖျိလၢတၢ်သံတၢ်ပှၢ်ထုးဖးပှၤအဃိဒီး အဝဲပျီပျီဝံၤက့ၤတၢ်လီၤလီၤ တကွၢ် တၢ်ပိာ်ခွါန့ၣ် အဝဲနၢ်ဟူနၤ အဝဲဖးမးဆၢဖုနၤ တၢ်တဲဝဲတၢ်ပိာ်ခွါန့ၣ် ပှၤဘၣ်ဒီးလၢညါန့ၣ် အမါကအိၣ်တဘျီသ့နီၤ. ခီဖျိလၢတၢ်ဂ့ၢ်တၢ်ကျိၤကလဲၣ်ကလဲၣ်ဒုး ခဲကီးဒုးဘၣ်သ့ၣ်သ့ၣ်ကဖျါထီၣ်လီၤ. ဖံသးပှၢ်န့ၣ် နဲၣ်လီၤလီၤတဲပၠးဝဲန့ၣ် အဝဲစီၤသ့ၣ်မ့ၢ်ဟီဒုးကနၣ်ထံၣ်ဝဲတၢ်ကဲလဲၤခီဖျိဘၣ်နီတဘျီဘၣ် အဝဲကပာ်ဝဲလၢတၢ်မၤလိမး ကပာ်ဝဲတၢ်မၤလိန့ၣ် ဝဲတဘျီန့ၣ် ဖုဒူကူန့ၣ် တၢ်ကနၣ်ဝဲန့ၣ် ဖံသးပှၢ်န့ၣ် တဲဒၣ်ယၤခီယၤခီအီၤ, ပှၤစီၤဖုဒူကူန့ၣ် အီၣ်ဝဲဘၣ်တဘျီဃီလၢနၤဧၢ, တၢ်လဲၤခီဖျိအိၣ်ဝဲ ဖုဒူကူသ့ၣ်ညါဝဲလံ, နၤ, ဘၣ်ဒီးအတၢ်ကသူၣ်တမုာ်သးတမုာ်အီၤဘၣ်အဃိန့ၣ်ဒီး အတၢ်ကဂဲၤအီၤကဲလီၤ, တၢ်တဘျီန့ၣ် နၤတၢ်ဝဲဖုဒူကူန့ၣ် ထးအုးထီၣ်ဝဲပစီၤဖါဂီၤလၢထၢၣ်ပူၤတဘိနၤ, ထးအုးဒီးပစီၤဖါဂီၤန့ၣ် ရူၢ်တၢ်အူတၢ်ပီနံၤနူၤနံၤနူၤနံၤနူၤန့ၣ် ရူၢ်တၢ်အူတၢ်ပီန့ၣ်ကိးဒီး ဝဲဖုလံ, နဟဲထီၣ်လၢဖုအိၣ်လၢတကဲးဖိနၤ, ဝဲတဘျီန့ၣ် ပှၤဟံၣ်ကစၢ်ပိာ်ခွါပှၢ်န့ၣ်လဲၤထီၣ်နၤ တၢ်တဲအီၤဖုဘၣ်လီၤဖု, နလဲၤဖျီၣ်လီၤပစီၤဘိဖဲနမိၢ်ကိးဘိလီၤထံး, တၢ်တဲအီၤဖု လဲၤဖီၣ်ဘှါ, တဘူၣ်ညါလဲၣ်နမိၢ်နကစၢ်ဒီး ယမ့ၢ်မၢနၤန့ၣ်လဲၤ ဝဲတဘျီန့ၣ် နတၢ်ပိာ်ခွါန့ၣ် ဟံးဝဲပစီၤဘိန့ၣ် လဲၤဖျီၣ်လီၤဖဲနမိၢ်ခိၣ်သးဃံလိာ်န့ၣ် အမိၢ်ကိးပသူညါ ဟၢ, သံသူၣ်က့ဖိ ပျၢ်ထီၣ်က့ၤယၤထံၣ်နၤ, နဖျီၣ်လီၤခိၣ်သးဃံဒီးမတၤဒ်ဘိလဲၣ် ကိးအူထီၣ်လဲၣ်, ပျၢ်ထီၣ်က့ၤယၤ, ပျဲဂုာ်ဟဲက့ၤဂုာ်ခံရီၤယၤ, အဘျီန့ၣ် ဖုဒူကူတဲ တၢ်တဲ တၢ်လံၤမုၣ်, နၤဒုး, ဖုကကွၢ်သံကွၢ်နၤတၢ်ဂ့ၢ်လၢခံ, နစံၣ်တဂ့ၤနီၤ နစံၣ်တသ့ဘၣ်နီၤ အိၣ်ဖဲန့ၣ်နဟါ အဝဲပျံၤဝဲဖုဒူကူန့ၣ်န့ၣ်, ဘျီန့ၣ် ပှၤဖုဒူကူဟဲက့ၤလီၤလၢတၢ်ဖီလာ်န့ၣ် အဝဲသံကွၢ်ဝဲဒၣ် အဖုလံၤခွါလၢတၢ်လဲၤကိးန့ၣ် တၢ်တဲအီၤဖဲလဲၣ်ဖုလံၤ, ပဖုတဲဖုကစၢ်သံကွၢ်နၤတခါနီၤ တဲဖုမ့ၢ်တီနီၤ, လံၣ်အီၣ်လီၢ်ဖုတဂ့ၤအီၤ နမ့ၢ်လံၣ်အီၣ်လီၢ်ဖုဒုးဘၣ်သ့ၣ်သ့ၣ်ဖုမၤစၢၤနၤတသ့ဘၣ် တၢ်တဲအီၤဒီးဖု, နကစၢ်သံကွၢ်ယၤမတၤလဲၣ်, တၢ်တဲအီၤဖုလံၤ, နၤအံၤလၢညါန့ၣ်ညါဘီၣ်ခါမ့ၢ်ဂ့ၤ, လၢညါခါမ့ၢ်ဂ့ၤ အပူၤကွံာ်နံၣ်လါအါမ့ၢ်ဂ့ၤန့ၣ် ဖုတဲမ့ၢ်နမါန့ၣ်အိၣ်ဘၣ်တဂၤဂၤ, ဝဲနၤဝဲကနၣ်ဝဲယၤခီယၤခီ ဖုဒူကူတဲနဟးဆိကမိၣ်မတၤလဲၣ် တၢ်တဲအီၤနဂ့ၢ်နကျိၤနကစၢ်နတိၢ်ဒီးတဘၣ်လၢၤ ဖုဒူကူကလီၤခိၣ်သးဃံကျါကျါ ဖဲန့ၣ်ခံထံၣ်သၢထံၣ်န့ၣ်, ဝဲတဲအံၤ ဖုနကျိၤခိၣ်သးဃံဆါယဲၢ် ဒီးမ့ၢ်ဆါဒီးတဲသု နဆိကမိၣ်မတၤလီၤ ဟဲနစွဲလါမတၤလဲၣ် တဲမ့ၢ်ချ့, တဲဖုယကတဲယကတဲ, န့ၣ်, အဝဲတဲပျးဖုဒူကူန့ၣ် တၢ်တဲဖုဧၢ, လၢညါယအိၣ်လၢတဝီလၢလာ်တပၤန့ၣ်, နယအိၣ်တဝီဖုဒုတဝီဖးဒိၣ်ညါက့ၤ တၢ်မ့ၢ်သးယဟဲထီၣ်လၢတဝီတဖျၢၣ်ဒုတယံာ်ဒံးဘၣ်, တယံာ်ဘၣ်ဆၣ်သနာ်က့ဖးယံာ်ညါ ပူၤကွံာ်ဒုတၢ် 3 နံၣ်ဘျဲၣ်ဘျဲၣ် 4 နံၣ်လံ ယဟဲထီၣ်အိၣ်န့ၣ် အဂၤတမံၤန့ၣ်ဒီး ယဟဲထီၣ်ခါဒု ပှၤတဟဲပျးယခံနီတဂၤက့ၤဘၣ် အိၣ်ဒၣ်ယမိၢ်, ဒီးယဟဲဖဲအံၤန့ၣ်, ယတိၢ်ဒီးယမါဖဲတဂၤက့ၤ, ယအခိၣ်တီန့ၣ် ယဟဲဒီးယမိၢ်သးပှၢ်ခံဂၤလီၤ. အဃိန့ၣ်ဒီး ယတိၢ်ဒီးယမါဖဲယအဲၣ်က့ၤယမါလၢအသီအခီၣ်ထံးန့ၣ် လၢလာ်တပၤန့ၣ်, ယအိၣ်ဒီးယမါတဂၤက့ၤ ဖဲန့ၣ်ခါဒုယညါဘီၣ်လီၤ 10 ဘျဲၣ်လီၤ 17 18 လီၤ. အဃိန့ၣ်ဒီးယအိၣ်ဒီးယမါ ယန့ၢ်ယမါဖဲန့ၣ်တဂၤန့ၣ် ထီၣ်ပှၢ်ဒုဝံၤလံ. ဘၣ်ဆၣ်သနာ်က့န့ၣ်ဒီး တုၤလၢယအိၣ်ဒီးယဖိတဂၤန့ၣ်, ယဖိတဂၤန့ၣ်ဒုကဲဝဲဒၣ်ပိာ်မုၣ်ဖိ, ကအိၣ်ဝဲဒၣ် 3 နံၣ်လံ. အဃိန့ၣ်ဒီး, ယတနံၤန့ၣ် ယဟး ယလဲၤလၢခုးလၢသံးန့ၣ်, ယလဲၤလၢခုးလၢသံးန့ၣ် ဒီးယပာ်တ့ၢ်ယမါဒီး ပာ်တ့ၢ်အီၤလၢဒဲ, ယပာ်တ့ၢ်အီၤလၢဒဲလံန့ၣ်ဒီး ယကစၢ်ဃီဘၣ်လၢ ယလဲၤဃုအီၣ်ဃာ်အီၤဒီး, ယလဲၤဃုအီၣ်ဃာ်အီၤတၢ်ဒီး ယတ့ဝဲယဒဲတဖျၢၣ်န့ၣ်ဒီး တၢ်တဘၣ်တၢ်တီတ့ယံၤဘၣ် တီတီခဲန့ၣ်လ့တလ့န့ၣ်အခီၣ်ထံးန့ၣ်, တဘျီန့ၣ်ဒီးလၢတၢ်လူၢ်ခိၣ်ဃီဒီး, အဝဲအိၣ်ဒီးလ့ဖးဒိၣ်ဖဲန့ၣ်တလ့န့ၣ်, လ့ဖးဒိၣ်တလ့န့ၣ် ယတလဲၤနီတဘျီက့ၤဘၣ် ယတလဲၤရှးကွၢ်နၤနီတဘျီက့ၤဘၣ်. လ့တလ့န့ၣ်တၢ်ဘၣ်ကဒီးလၢဂုၢ်ဖးဒိၣ်အကွီၢ်ပူၤန့ၣ်ဒီး ယတသ့ၣ်ညါကဒီးက့ၤဘၣ်. တဘျီန့ၣ်ဒီး ယလဲၤလီၤဃုအီၣ်ဃာ်အီၤတၢ်ဒၢးထံဒၢးနိတဘ့ၣ်အဖိဒီး, ယနၢ်ဟူတၢ်ကိးပသူသီလၢဒဲပူၤတခါဒီး ယဟဲက့ၤထီၣ်န့ၣ်, လၢယဟဲက့ၤထီၣ်တုၤဒီး ယကွၢ်ယဖိဒီးယမါတၢ်ရံဝံၤဖဲန့ၣ်, ရံဖဲန့ၣ် ယဟဲက့ၤကွၢ်ဒံးကစဲအကျီဘီဧၢ, ခးတဘှဲပာ်အုၣ်ဝဲဝါလၢပျၢၤန့ၣ်, နတဘျီန့ၣ်ဒီး, မ့မ့ၢ်လၢ နဒဲကပိာ်ဒဲကပၤန့ၣ် ယထံၣ်မးဂုၢ်သ့ၣ်သူဂုၢ်သ့ၣ်ဂီၤဂုၢ်သ့ၣ်လါန့ၣ် စံၣ်လၢဘိလၢန့ၣ်ဘိန့ၣ်, မ့ၢ်ဘၣ်မလဲၣ်ဘၣ်မလီၤသ့ၣ်ညါဘၣ်. အဃိန့ၣ်ဒီး, တၢ်ယဖဲအီၣ်ခုဖဲအီၣ်သံးတရီတၢ်တၢ် ဘုဂ့ၤဘၣ်ကူဘၣ်ဟုက့ၤလံဒီး, ဒီးလၢယဖိယမါဃီဒီး, တၢ်ယမၤတသ့န့ၣ်, ယခူၣ်လီၤဘၣ်ဘဲလိာ်ညီဖဲန့ၣ်, အဃိန့ၣ်ဒီး, စးထီၣ်တၢ်တနံၤန့ၣ် ယဟဲက့ၤလၢတဝီပူၤန့ၣ်, ယမၢပှၤဒွးကကၢ်ကွၢ်န့ၣ် ပှၤတဲဝဲလၢတၢ်လီၤတရီန့ၣ်တၢ်လီၤဆူၣ်န့ၣ် ယသ့ၣ်ညါက့ၤလၢခံဒီး ယဖိယမါတၢ်သံဝံၤ, အဃိန့ၣ် ယအိၣ်တဘူၣ်ဒီးယထွဲဒီး ယထွဲဒီးယဟဲဖဲဒီးယန့ၢ်လီၤညီယမါလၢအသီတဂၤ, ဖုဒူကူဒဲလီၤခီၣ်ထံးဖၠး, ပှၤ, တၢ်လံၤဧၢ, တၢ်လံၤဧၢ, ဝဲဖုတဲတၢ်လၢတၢ်ဂဲၤန့ၣ် ပှၤတဂဲၤယါန့ၣ်ဘၣ် ဖုတဲ, တၢ်နမၤန့ၣ်ဒုးတၢ်တဘၣ်အူပဒ့ၣ်ပီမးတၢ်သိၣ်တၢ်သီယဲၢ် ဖုတဲ, တလၢစုတလၢခီဝဲ နမၤနၤကန့ၣ်, နဆိကမိၣ်ကွၢ်မ့ၢ်ထံဖုလံ, တၢ်လၢ ထူပာ်ဃုာ်ယွၤပာ်ဃုာ်မုၢ်ဃါဝ့ၤဃုာ်သွံၣ်န့ၣ်, ပှၤနီၢ်ဒါမါဝၤခံဂၤ, ဒီးဒံၣ်ဒီးဖိထီၣ်ပှၢ်ထီၣ်ဖိလံ, သံလၢသတူၢ်ကလာ်ကန့ၣ်, ဒ်သိးလၢနဖိနမါန့ၣ်, အဝံအကလၤန့ၣ်, နသံဘၣ်ဆၣ်သနာ်က့န့ၣ် အဝံအကလၤန့ၣ်အိၣ်ဒံး, နခူၣ်လီၤဘၣ်ဘၢအီၤကၢ်န့ၣ် နဆိကမိၣ်န့ၣ် အဝံကလၤက့ၤကျဲဘၣ်တဘၣ်ဘၣ်ဟါ, ပယဲၢ်တၢ်နခံန့ၣ်, အဃိန့ၣ်ဒုးဖုဒုးဖုဆိကမိၣ်ဒုးဖုသ့ၣ်ညါလံတၢ်ဂ့ၢ်တၢ်ကျိၤတရၢန့ၣ်, အဃိန့ၣ်ဒီး ဟဲလူၤက့ၤနၤတုၤလၢအဘၣ် လူၤက့ၤနၤတုၤလၢအဘၣ်န့ၣ်, ထံၣ်ဒီးနအိၣ်လၢဟံၣ်ဖိဃီဖိလၢအသီဒီး သူၣ်ကတမုာ်သးတမုာ်နၤဘၣ်ဒီး, ကဝးလီၤလၢနကိာ်ပူၤကမၤဆူးမၤဆါနၤတန့ၢ်ဘၣ်ဒီး ကမၤဝဲလၢနမိၢ်သးပှၢ်နၤအဂံၢ်စၢ်တဂၤန့ၣ်, အီ တၢ်ဂ့ၢ်တၢ်ကျိၤဒုးကၢ်လီၤမုၢ် တၢ်တဲအီၤဖုလံ အဃိဒုး မၤတသ့မၤတဘၣ်ဘၣ် နဘၣ်ဃ့ကညးက့ၤ, နတဃ့ကညးဘၣ်ဒုးတန့ၢ်ဘၣ်. မၤဘၣ် အဝဲတဲတဲဒ်သိးဖုမ့ၢ်မၢယၤသိးဒီးယကတဲလီၤ တဘျီဒီး ဖုဒူကူန့ၣ်က့ၤထီၣ်ဝဲဒၣ်ပိာ်ခွါခံဂၤလၢဒၢးပူၤန့ၣ်, လီၤဒုးမ့မ့ၢ်လၢဖံသးပှၢ်တၢ်ပိာ်ခွါနၤမိၢ်န့ၣ် ကွၢ်တၢ်မဲာ်သးမၢယုၢ်ကလါန့ၣ်, မ့မ့ၢ်လၢတၢ်ပိာ်ခွါန့ၣ် နဝဲက့ၤတုၤလၢအမိၢ်ခီၣ်ဒံးလီၤ အဝဲချံလီၤဝဲခီၣ်နၤ ပှၤကွၢ်ဒုးကွၢ်ဝဲအမဲာ်တဘူၣ်ဘၣ်, ဖးပျဲၢ်ဆိလီၤဝဲခိၣ်န့ၣ် တဲတၢ်ဒီးကလုၢ်န့ၣ်ကနီနီန့ၣ်, နတဲဒၣ်ပှၤ တၢ်တဲဒ့မုၣ် ဟဲဒုးတမံၤဂ့ၤတမံၤဂ့ၤဒုး ပှၤဝံသးစူၤလီၤ နီၢ်မၤတသ့မၤတဘၣ်ယံၤဘၣ် တၢ်အဲၣ်တၢ်ပဒီပဒါတၢ်လၢသ့ၣ်ဖိဝၣ်ဖိဒုး ပှၤကျီကးကျီတူၢ်ဝဲအခိၣ်ဝံၤဒုး တၢ်ပဒၢပဒါထီၣ်ဒီးလၢဒီးဖီလာ်အသီက့ၤ, ဟဲဒုးနသူၣ်ဟ့ယၤနသးဟ့ယၤ နကမၤဒ်လဲၣ်ဒီးမၤ, တဲဝဲပီကတၢၢ်နၤ, အမိၢ်န့ၣ် ပညိၣ်ဘျၢခးချံဒီးကွံဒီးန့ၣ်လၢခံပူၤဘၣ်ဘၣ် မုၢ်ပှၤယံညိၣ်ဘျၢဒီးခီၣ်ဒ့န့ၣ် ယီၤဖုအဖိခွါ မ့ၢ်သးနၢပှၤသ့ၣ်ညါဘၣ်, ယီၤဝဲအမဲာ်သးသီၣ်ညါမးဖၠး ဖးပျဲၢ်ရၤအ့ၣ်လီၤလၢချၢဃံမ့ၢ်န့ၣ် ခံကဒါသၢကဒါလၢဟီၣ်ကဝီၤလီၤဘူၣ်, တၢ်တဲအီၤလီၤတူၢ်သံဖီ လၢန့ၣ်ဖံသးပှၢ်ကိၢ်လူၤထီၣ်နၤဧၢနၤ, နၤအံၤနတတီဒီးနကလုၢ်ထးခိၣ်နီတစဲးဘၣ် ခီၣ်ထံးန့ၣ် နတဲမီၢ်တဂၤတဂၤ တဘျီညါဒုးနထီၣ်ဒံၣ်ထီၣ်ဖိမီၢ်လၢအသီ, နတတီဒီးနတၢ်ကလိၤ အဝဲဝဲဝးလီၤ အဝဲကမၤဒၢးဝဲဒၣ် အဝဲအဖိခွါအဝၤန့ၣ်သ့ ပကတဲဒၣ်တမံၤလၢကစၢ်ဘၣ်မး, တၢ်ဝံတၢ်နါဝးလၢအပူၤယါန့ၣ်, အဖုသးပှၢ်န့ၣ် ဖုဒူကူမၤယံာ်မၤနီၢ်သးယံာ်ဘၣ်နၤ နရူးထီၣ်ဝဲတၢ်ဝံတၢ်ပီ တဘျီဖိန့ၣ် ပကၠီၣ်တဘိန့ၣ်အိၣ်ဒီးန့ၣ်, ဖံသးပှၢ်န့ၣ်လီၤအီၣ်ကြၢးဘၣ်, ဝဲလူၤဝဲလၢဖံတၢ်ခိၣ်လံ, ပှၤပှၤဒူဖိတဝီဖိလီၤကမၢကမၣ်ယနၤဧၢ တၢ်ကဲထံၣ်ဘၣ်ဝဲနီတဘျီဘၣ်နၤ, ပှၤလဲၤမူကဒီးတၢ်ပိာ်ခွါန့ၣ် ပှၤဖုဒူကူတီ ဟဲက့ၤထီၣ်တၢ်ဖုလံ, ဟဲက့ၤဃ့တုၤလၢန့ၣ်, ဝဲက့ၤထီၣ်န့ၣ်, ဃ့ကညး ဃ့ကညး တဲပျးတဲပျး, တဘျီဖိန့ၣ် ပှၤဖုဒူကူနာ်က့န့ၣ် ခီၣ်တဲ ခီၣ်တဲခီၣ်စ့ခီၣ်တဲဝဲန့ၣ်, မၤတဘၣ်ဘၣ်, ဖုဒူကူတဲအီၤတၢ်လံၤမုၣ်, ဟဲဒုးဒီးနအိၣ်တဂၤနအိၣ်ခံဂၤ ဖိဒုးမၤတသ့မၤတဘၣ်ဘၣ် နသံလံ, နမၤတံာ်တာ်ပှၤကူပှၤကညီတသ့လၢၤဘၣ်, နကဘၣ်က့ၤလၢနလီၢ်နကျဲလီၤ, ပှၤဝဲဒုးတဘၣ်သးက့ၤဘၣ်နၤ, ဝဲတဲ တဲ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 ဖုဒူကူန့ၣ်, တဘျီဖိဒီးပှၤဖုဒူကူန့ၣ် တၢ်တဲဝဲပာ်ဆဲးဒူဆဲးဟ့ထီၣ်သးက့ၤနၤဧၢ, တဘျီန့ၣ် အဝဲမၤတဘၣ်ဘၣ်, မၤတဘၣ်လီၤဒုး, တၢ်ဃုထၢကျဲဒိၣ်ဒီး အမၤဝဲဖုဒူကူတနၢၤဒီး ဖုဒူကူကိးအီၤတပှၢ်တၢၢ်လီၤဒုး, အဝဲမၤဝဲတနၢၤလီၤဒုး, တၢ်တဲဝဲ တၢ်တဲဖုမ့ၢ်ကဲန့ၣ်ဒုး ကွၢ်ဖဲနကတဲဒ် ယကမၤလီၤ, ဒီးဖုဒူကူန့ၣ် တၢ်တဲဝဲဝဲထီၣ်အုးထီၣ်ဝဲဒၣ် အလံာ်တၢ်အူတၢ်ပီဖဲန့ၣ်တဘ့ၣ်န့ၣ် လံာ်တဘ့ၣ်န့ၣ် တမ့ၢ်ဒ်သိးလၢလံာ်ကဘျံးဝါဘၣ်, အကဲဝဲဒၣ်ဒ်သိးလၢပှၤတ့ဝဲလၢ တၢ်ဘ့ၣ်ယါန့ၣ် ပှၤကွဲးဝဲကၠါကၠါနၤနၤယံၤလီၤ ယတဲတဘၣ်ယံၤဘၣ်, ပှၤတစ့ပယၤဒီးကဘူၣ်ကဘီယံၤဘၣ်, တဲဝဲလၢတၢ်ဘ့ၣ် တၢ်ဘ့ၣ်ယါန့ၣ်မး ပှၤကွဲးလီၤဝဲအ့ကွဲးတၢ်အူတၢ်ပီန့ၣ်, တၢ်ဒုးအိၣ်ဖဲန့ၣ်သၢကျိၤ, ပှၤမၤနွံဝီကၠါန့ၣ် ပှၤကဝီၤဝဲအဃၢၤဒီးမ့ၢ်အ့ကွဲးအမတၤလဲၣ်သ့ၣ်ညါဘၣ်နၤ အဝဲဘျီန့ၣ် တဲတသ့လၢၤဘၣ်, ဖုဒူကူန့ၣ် နဝဲလဲၤမၤန့ၢ်ဝဲကတံၤဖဲန့ၣ်တဖျၢၣ်, ဒီးဖျၢၣ်နၤပူၤဒုးကတံၤအိၣ်က့ၤ, အဝဲမၤန့ၢ်ကတံၤဖဲန့ၣ်တဖျၢၣ်န့ၣ်, လံာ်တက့န့ၣ် တၢ်တဲဝဲလၢအလီၢ်ခံန့ၣ် ပှၤကးဘၢဝဲဒၣ်တၢ်ကံးညာ်ဖးအဂီၢ်တက့ၢ်နၤ, ဖုဒူကူရူးအတၢ်အူတၢ်ပီလံနၤဧၢ, ရူးအတၢ်အူတၢ်ပီထုကဖၣ်သးကမဲနၤန့ၣ် သီၣ်ဖးဒိၣ်ညါက့ၤ, သီၣ်ညါမးန့ၣ် ပှၤလီၤနံၤ ပှၤဝါယၤဒၣ်ကဒီးပှၤဆၢ ပှၤတၢ်နံၤနူနံၤနူနံၤနူန့ၣ် ကလံၤန့ၣ်ဟဲအူညါမးဖဲတၢ်ခိၣ်တၢ်ဃၢၤတဘ့ၣ်အဖိနၤ, ဖံသးပှၢ်န့ၣ် ကိးပသူဒီးညါ တဘ့ၣ်အဖိန့ၣ် တၢ်ကသွံသူသူတခါန့ၣ် ဟဲထီၣ်လၢကိာ်ပူၤန့ၣ် တဲတသ့လၢၤဘၣ်, ဟဲထီၣ်လၢကိာ်ပူၤအနၢ်ပူၤ အပှၤဟဲထီၣ်ညါမးသူ သူသူသူတဘ့ၣ်အဖိန့ၣ်, ဟဲလီၤဝဲလၢကတံၤဖိတဖျၢၣ်နၢ်ပူၤန့ၣ် ကတံၤဖျၢၣ်န့ၣ် ကနဲစုခိၣ်သၣ်န့ၣ်, ဟဲလီၤဝဲတုၤလီၤဒုး ဖုဒူကူန့ၣ် အဝဲအဲၣ်ဝဲဒၣ် လၢအလံာ်တၢ်အူတၢ်ပီအ့ကွဲးအလီၢ်ခံန့ၣ်အိၣ်ဒီးတၢ်ကံးညာ်ဖးဂီၢ်ဖဲန့ၣ် အဝဲအဲၣ်ဝဲကွဲးကးဘၢအခိၣ်လီၤဒုး ဘံဝဲဒီးလုၢ်န့ၣ်နွံဝီ ဝံၤန့ၣ် ရူးဝဲတၢ်အူတၢ်ပီနံၤနူနံၤနူဝံၤန့ၣ် ပာ်ထီၣ်ဖဲန့ၣ်တၢ်ကစီၣ်ခိၣ်ဖဲန့ၣ်, တဲဝဲကဲဖုလံဧၢ တဘျီညါဒုး ဝံၤလံ, တၢ်မိၢ်န့ၣ်လီၤအီၣ်ကရၢ်လၢချၢဃံဘၣ်ဘူၣ် နသးပ့ၤနီၣ်လီၤသးဖဲန့ၣ်, တဘျီန့ၣ် ပှၤဖုဒူကူန့ၣ် မၢပှၤလဲၤဘျၢၣ်န့ၢ်အီၤထံ ပှၤလဲၤဘျၢၣ်န့ၢ်အီၤထံလၢတလူပူၤဝံၤန့ၣ် အဝဲမၢရူးလီၤဝဲတၢ်အူတၢ်ပီဝံၤ မၢဝဲအဖိခွါန့ၣ် လဲၤဒုးအီလီၤဝဲ ထံအူထံပီန့ၣ်, တဘျီဖိန့ၣ် မ့မ့ၢ်လၢတၢ်ပိာ်ခွါတၢ်ဒုးတၢ်ပှၢ်ဖိန့ၣ် အိၣ်ဖဲန့ၣ်ခံဂၤက့ၤ အတၢ်ညါဘီၣ်က့ၤလီၤ ကဘၣ်ဖဲန့ၣ် တနံၣ်ဘျဲၣ်တဂၤ ခံနံၣ်တဂၤ ဖဲန့ၣ်န့ၣ် ပှၤဖးန့ၣ်တဲခံဖှံက့ၤနၤဧၢ ခံတဃၢက့ၤဘၣ်. အမါဃီဒီးယၤတၢ်ခိၣ်တၢ်ခံတဘၣ် အမါန့ၣ်ကဲဝဲဒၣ် ပှၤစီၤသ့ၣ်မ့န့ၣ် အသဝီဖိဖဲန့ၣ်စ့ၢ်စ့ၢ်လီၤ တမ့ၢ်လၢပှၤသဝီလၢအယံၤအယီၤဘၣ် တၢ်တဲဝဲ တဘျီန့ၣ်ဒီး အမါဃီဒုးတယၤတၢ်ခိၣ်တၢ်ခံတဘၣ်ဒီးမၤဘၣ် တၢ်ကဲထီၣ်တ့ၢ်အသးဝံၤဒီးဝံၤလီၤ မၤတဘၣ်န့ၣ် သးထီၣ်ထီၣ်က့ၤဘၣ်. အဝဲတဘျီန့ၣ် နဟဲက့ၤအမါဂၤန့ၣ် က့ၤကွၢ်က့ၤအမိၢ်န့ၣ် မိၢ် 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 ဖုဒိၣ်ကူၣ်တၢ်တၢ်လံၤမုၢ် နကိးတဂ့ၤ နဖုတဲပျဲမံအီၤပျဲသးပ့ၤနီၣ်တဘ့ၣ်အဃိန့ၣ် တၢ်ဆၢကတီၢ်မ့ၢ်ဘၣ်န့ၣ် အဂၢၢ်ထီၣ်လီၤ မ့ၢ်ဂၢၢ်ထီၣ်န့ၣ် မၤန့ၢ်အီၤထံတခါအံၤ ဖုဒိၣ်ကူၣ်မၤပာ်န့ၢ်အီၤထံအူထံပီန့ၣ် ဖုဒိၣ်ကူၣ်တဲပျးအီၤတဆီ တဆီန့ၣ် တၢ်တဲအီၤကဲဖုလံၤဧၢ အအံၤန့ၣ် ကတံၤတဖျၢၣ်န့ၣ် နီၢ်ဒ်သိးလၢအက့ၤကျဲကဘၣ်အဂီၢ် ခဲလၢာ်ခဲဆ့ဒ်ဖုဒုးရူးပာ်န့ၢ်နၤတၢ်အူတၢ်ပီသ့ၣ် ဖုမၤပာ်န့ၢ်နၤလၢပှဲၤလံ ဒ်သိးလၢ ကက့ၤဝဲကဘၣ်အဂီၢ်န့ၣ် လၢဂီၤန့ၣ် နမံမပၢၢ်ထီၣ်န့ၣ် ဖုတဲ နတဘၣ်ပိာ်တၢ်တဲတၢ်ဒီးပှၤကူၣ်ပှၤဂၤနီတဂၤတဂ့ၤ ကၠီထီၣ်နကတံၤတဖျၢၣ်န့ၣ် ကၠီထီၣ်နကတံၤတဖျၢၣ်န့ၣ် လဲၤအီၤလၢပှၢ်ပူၤန့ၣ် လဲၤလဲၤလဲၤတုၤလၢပှၢ်ပူၤန့ၣ် လဲၤခူၣ်လီၤလၢပှၢ်ပူၤန့ၣ် လဲၤခူၣ်လီၤလၢပှၢ်ပူၤန့ၣ် ခူၣ်အီၤနွံပျၢ် ခူၣ်အီၤမ့ၢ်ထီ ခူၣ်အီၤဝံၤန့ၣ် နတဲတၢ်ဘၣ်ဃးလၢနဘၣ်သးတဲမ့ၢ်နဃ့ကညးဃ့ဝံသးစူၤတၢ်ယါန့ၣ် နလဲၤခါန့ၣ် ပှၤလဲၤပျၢ်နခံတန့ၢ်ဘၣ် နကဘၣ်လဲၤအီၤမ့ၢ်ယံၤ ခူၣ်လၢပှၤသုတထံၣ်န့ၣ် အဃိန့ၣ်ဒီး အဝဲန့ၣ်က့ၤကျဲကဘၣ်လီၤ နမ့ၢ်ပျၢ်နၤကျဲယါန့ၣ် အကဲဝဲဒ်သိးလၢနလုၢ်တၢ်ပာ်တၢ်တခါက့လီၤ. အနီၢ်ကီၢ်န့ၣ် ဖုဒိၣ်ကူၣ်န့ၣ် တၢ်တဲဝဲအကစၢ်န့ၣ် မ့ၢ်အဲၣ်ဒိးမၤမၢက့ၤဝဲသ့ဘၣ်ဆၣ်သနာ်က့န့ၣ် အဝဲဒ်တမ့ၢ်အတၢ်ဂ့ၢ်တၢ်ကျိၤဘၣ်. အဃိန့ၣ် အဲၣ်ဒိးဝဲလၢတၢ်ပိာ်ခွါန့ၣ် လဲၤခူၣ်ပာ်လီၤဝဲမး ခူၣ်ဝဲလၢ နဟီၣ်ခိၣ်ဖီလာ်န့ၣ်ဒီး ဒ်သိးဒီးလၢကတံၤတဖျၢၣ်န့ၣ် တၢ်ကတံၤတဖျၢၣ်န့ၣ် တၢ်တဲဝဲကတံၤဟီၣ်ခိၣ်လီၤ. ကတံၤဟီၣ်ခိၣ်ဒီးန့ၣ် ခူၣ်လီၤလၢဟီၣ်ခိၣ်လာ်ဒီး တၢ်တဲဝဲတဘျီဖိဒီး ဟီၣ်ခိၣ်အီၣ်ဝဲဒီး တအိၣ်လၢနွံဘၣ်ဒီး လီၤပှဲၤဒီးဟးဂီၤလီၤ. အဃိန့ၣ်ဒီး အဝဲခူၣ်လီၤဘၣ်ဘၣ်ဝံၤ အဝဲတဲဝဲဝံၤလီၤဒီး ဖုဒိၣ်ကူၣ်န့ၣ်ကက့ၤဝဲလၢအဟံၣ်အဃီန့ၣ် နတဘျီန့ၣ်ဒီး နစီၤသ့ၣ်မ့ၢ်ခီဒီးက့ၤက့ၤလီၤ. ပှၤဒူဖိတဝီဖိအိၣ်လၢခံန့ၣ် တဲတၢ်ဂ့ၢ်တၢ်ကျိၤန့ၣ် နံၤနူၤနံၤနူၤနံၤနူၤနၤ ဟၢ တၢ်တဲအီၤ ဝ့ၢ်ဖုဖးဒိၣ်ဂၤကၢ်ရၣ်လံ တဲပျဲၢ်ပီတဃာ် တၢ်ဝံတၢ်နါဟးလီၤဒီးပှၤညီမး ဝ့ၢ်မၤဝဲန့ၣ်ဒုး တၢ်ဆူးတၢ်ဆါဒုးမၤဝဲန့ၣ်ဝဲသ့ ပှ့ၤဘၣ်ဒီးမ့ၢ်အိၣ်ဘူးလၢပဒူပတဝီဒုးဂ့ၤနၤ ပှၤတဲမၤသီၣ်မၤဝံလ့ဝါလၢန့ၣ် မ့မ့ၢ်လၢတၢ်ပိာ်ခွါန့ၣ် တၢ်တဲဝဲဒီး ဒီတနၤန့ၣ်သးတမုာ်ဘၣ် ဆိကမိၣ်က့ၤတၢ်ဂ့ၢ်လၢခံလၢညါလၢကဲထီၣ်တ့ၢ်အသးနၤ မၤတဘၣ်ဘၣ်. တဘျီန့ၣ်ဒီးတုၤလၢဂီၤခီန့ၣ် တၢ်ပိာ်ခွါန့ၣ်ဟံးထီၣ်ဝဲ ဘီကဆူဖဲန့ၣ်တဘ့ၣ် ကၠီထီၣ်ဝဲကတံၤဖျၢၣ်န့ၣ် အဝဲလဲၤဝဲလၢပှၢ်ပူၤနၤ လဲၤဝဲလၢပှၢ်ပူၤန့ၣ် တၢ်တဲဝဲတၢ်ဘၣ်အူသးနၤကျါတၢ်ဘၣ် နကတံၤဟီၣ်ခိၣ်တဖျၢၣ်န့ၣ် တၢ်တဲဝဲတမၤထဲန့ၣ်ညါက့ၤဘၣ် အကဘုးလီၤ. ခူၣ်လီၤဝဲဒုး ဘၣ်ဒီးမ့ၢ်ခူၣ်လီၤဝဲတၢ်မ့ၢ်ဘၣ်ဒီး တၢ်မ့ၢ်ဘၣ်ဒီးထံမးတၢ်လီၤပှဲၤဒံး ကတံၤတဖျၢၣ်န့ၣ် တမ့ၢ်ဒ်သိးလၢကတံၤလၢပှၤပာ်ထံပာ်နိပာ်ဘုပာ်ဟုတမ့ၢ်ဘၣ်. အကဲဝဲကတံၤလီၤ တဘျီတခီၣ်သ့ၣ် ပှၤဆှီလီၤဖီသ့ၣ် တဘျီတခီၣ်သ့ၣ် ပှၤဆှီလီၤမှံဒဲးသ့ၣ် အိၣ်တၢ်တရၢန့ၣ်လီၤ ကတံၤတၢ်ပံတနံၤဖိလဲၣ် ကတံၤကဘုးဟီၣ်ခိၣ်တဖျၢၣ်န့ၣ် လဲၤခူၣ်လီၤဘၣ်ဘၣ်ဝံၤ တဘျီန့ၣ် မၤတဘၣ်ဘၣ်ဟဲက့ၤန့ၣ် ဟဲက့ၤလီၤဒုးအိၣ်ဝဲဒ်လၢညါပူၤကွံာ်အသိးန့ၣ် မ့ၢ်အမိၢ်ဂၤလၢခံမ့ၢ်ပၢၢ်ထီၣ်တပၢၢ်ထီၣ် ပှၤတတဲဝဲလၢၤဘၣ် ကပၢၢ်ထီၣ်လၢအသု ပှၤတဲလၢဖုဒိၣ်ကူၣ်ဒီးစီၤသ့ၣ်မ့ၢ်န့ၣ် ဖုဒိၣ်ကူၣ်ဒီးစီၤသ့ၣ်မ့ၢ်န့ၣ်တဲတသ့လၢၤဘၣ်. နလၢမုၢ်ဂီၤတဘျီန့ၣ်ဒုးမံဘၣ်ဝဲဒုးနတၢ်တဘျုးလၢနၣ်ရံၣ်ညါဒုးမံဝဲကဘျဲလီၤ. ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် တဲသကိးတၢ်ဆၢဂ့ၤဆၢဝါလိာ်သးန့ၣ် နစီၤသ့ၣ်မ့ၢ်တဲအီၤမိၢ်ပၢ်ဧၢ ဒီးမ့ၢ်ထီၣ်လၢတကဲတကီလၢဆူးလၢဆါဒီး မၤလီၤလီၤတၢ်ပရၢလၢပအိၣ်ဒီး ပကဟဲက့ၤထီၣ်လီၤ. အဃိန့ၣ်ဒီး ယမ့ၢ်ချုးလၢခံမး ယကဟဲက့ၤအိၣ်ကီးတသုနီၤ. ကလီၤလီၤဝဲအမိၢ်အပၢ်ဝံၤဒီး ဝံထီၣ်န့ၢ်ဖုဒိၣ်ကူၣ်အကျိဖးဒိၣ်ဖဲန့ၣ်တကျိၤဒီး အဝဲဟဲက့ၤနၤ ဟဲက့ၤန့ၣ် ပှၤဒူဖိတဝီဖိသ့ၣ်ညါဝဲလၢသုသ့ၣ်ကက့ၤတၢ်လီၢ်တၢ်ကျဲန့ၣ် ပှၤဒူဖိတဝီဖိန့ၣ် ဆၢဂ့ၤဆၢဝါထုကဖၣ်သးကမဲာ်န့ၢ်အတၢ်ယံၤလီၤ. ပှၤသုသ့ၣ်န့ၣ်ထွဲထီၣ်ဝဲလၢတဝီဃၢၤနၤတၢ်တဂီၤန့ၣ် ဟဲက့ၤထွဲလၢတဝီဃၢၤတဘ့ၣ်အဖိဒီး ဖုဒိၣ်ကူၣ်ဒီးအမ့ၢ်ဘၣ်နၤဖုလံ အဖုတဲပလ့ၣ်လိာ်တၢ်လၢကစၢၢ်ဖးဒိၣ် ပှၤဖးဒိၣ်ထီၣ်န့ၣ် ဘျဲလဲၣ် ဖုတဲကဲပဘီလၢလၢ်တဖၣ်ယၤ ပမ့ၢ်က့ၤလၢလၢ်တဖၣ်ဒုး ဘၣ်သ့ၣ်ပက့ၤကွၢ်နီၣ်လိာ်တၢ်လီၢ်တၢ်ကျဲမး ဖုတဲ ဒီးတၢ်တဲအီၤသ့ၣ်ညါဖု ကွၢ်လၢနၤန့ၣ် နက့ၤမ့ၢ်ဘၣ်ဒီး ယပျၢ်နခံကဲလီၤ. တဘျီန့ၣ် သုသ့ၣ်ဒီဖုလံၤခံဂၤန့ၣ် ဟဲက့ၤထိလီၤဝဲခိၣ်လၢ ပှၤတဝီခံလီၤတဖၣ်န့ၣ် သုသ့ၣ်န့ၣ်ဟဲက့ၤ ဟဲက့ၤ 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 ဟဲက့ၤဝဲန့ၣ် မ့ၢ်တဲလၢဖုန့ၣ် ပှၤ ဟဲက့ၤဝဲဖဲန့ၣ်တနံၤမုၢ်ကျဲနၤ အိၣ်ဘှံးအိၣ်သါအမ့ၢ်အီၤထံလံ ဘှးလီၤဝဲမ့ၢ်ဖိထံဖိဒီးတၢ်တိာ်တၢ်ဂ့ၢ်န့ၣ်တဲတသ့လၢၤဘၣ်. တၢ်ခိၣ်တၢ်ဃၢၤန့ၣ် နဒၢးထိၣ်ပှ့ၤလံာ်ပှ့ၤန့ၣ် ပှၤလီၤသယုၢ်သညိလၢခူဒိၣ်ပှၤယီၤပူၤန့ၣ် တဲသကိးတၢ်ဒီဖုလံၤခံဂၤနၤ မ့မ့ၢ်လၢစီၤသ့ၣ်မ့ၢ်ဒုးဘၣ်သးသ့ၣ်ညါတၢ်ဒုးပှၤကၢ်လီၤ. နကၢ်ဝဲအဖုဘၣ်ဃးလၢတၢ်ဂ့ၢ်တၢ်ကျိၤလၢဘၣ်သးသ့ၣ်ညါဝဲန့ၣ် ပှၤကး ကး ကး ကးဒီးဖုဒုး ပဲဖဲန့ၣ်တၢ်သ့တၢ်ဘၣ်အိၣ်ဒီးဒုး ပၢ်ဖုန့ၣ်တဲပျဲယဲလီၤ. အတဘျီန့ၣ် အသုသ့ၣ်ဒီဖုလုၢ်ဟံၣ်န့ၣ်တၢ်တဲဝဲနီၤ မ့ၢ်ဘၣ်က့ၤထီၣ်လၢကစၢၢ်ခိၣ်ဒုး အသုသ့ၣ်ကဘှီဝဲလၢကစၢၢ်ခီၣ်ထံးတဖၣ်န့ၣ် က့ၤဖဲန့ၣ် ခံသီကျဲနၤ. ဖုဒူကူန့ၣ် က့ၤလီၤတုၤဝဲလၢတၢ်လီၢ်တတီၤန့ၣ် အဝဲတိၢ်နီၣ်ဃီၤဝဲလၢကျဲဖိဖဲန့ၣ်တဘိနၤ. ဖုဒူကူန့ၣ် အဝဲဖုးမၤဆၢဖုးနၤ တၢ်တဲအီၤ ဟ့ ဖုလံၤ ဖုလံၤ နဟဲကွၢ်ကျဲခါအံၤ မ့ၢ်ပှၤကညီအကျဲ မ့ၢ်ဆၣ်ဖိကီၢ်ဖိအကျဲလဲၣ်. ဖုဒူကူကွၢ်အါ စီၤသ့ၣ်မ့ၢ်ကွၢ်ဒီးယၤခီယၤခီအါ တၢ်တဲအီၤဖု, ပဟဲက့ၤလၢအံၤတတီၤအါ ကွၢ်ကျဲခါလီၤဂာ်လၢပှၤကညီကျဲလဲၣ်နၤ. ကွၢ်ဒီးမ့ၢ်ဧါ တၢ်တဲအီၤဖု, ဖုလံၤ ပှၤကညီကျဲဧါ တၢ်တဲအီၤအါ ဖု ပှၤကညီကျဲဝဲသ့နကွၢ်မးအံၤ, လံာ်ကျိမးအိၣ်လံဒီး လံာ်ကျိဒီး ပှၤတဝီကျဲလဲၤကျဲကျဲလဲၤကဒီးဖျီ, တၢ်တဲအီၤသ့ၣ်ညါဖု, တယၤဘၣ်လၢသု, ဖုဒူကူဆိကမိၣ် တၢ်လီၢ်တရ့တဟဲဘၣ်ဒုးနံၣ်တၢ် 3 နံၣ် 4 နံၣ်အတီၢ်ပူၤတဟဲဘၣ်ဘၣ်နၤ, မတၤဒုးလဲၣ်နၤ ကဲ ဖုလံၤ, ပပ့ၤယၤဒီးညီထံၣ်, အသုသ့ၣ်ပျးထီၣ်ဝဲပှၤလံာ်ကျိတဘိန့ၣ်, တၢ်တဲဝဲပှၤလဲၤဟဲက့ၤအတၢ်န့ၣ်အလိၤလၢအတဝီဘၣ်ယံၤလီၤ. တၢ်အဝဲဘၣ်ဟဲက့ၤဝဲလၢ မုၢ်ထီၣ်တဖၣ်ဒီး ပှၤတဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤကတ့ၢ်တၢ်ဖဲန့ၣ် မံးနံး 20 20 ဘျဲၣ်န့ၣ် တဘံယၤဖိနၤ, အဝဲကွၢ်ကၠိဝဲလၢ တၢ်မဲာ်ညါန့ၣ် ပှၤဝဲထံၣ်ဝဲလၢ မ့ၣ်အူခုၣ်ထီၣ်တခါနၤဧၢ, အတၢ်န့ၣ်ဒုးဟးဒီးဝဲတၢ်န့ၣ် တၢ်တဲဝဲကဘၣ်လၢမုၢ်ဟဲထီၣ်ညါန့ၣ်, အဝဲထံၣ်ဝဲမ့ၣ်အူခုၣ်လၢ တၢ်မဲာ်ညါန့ၣ် ပှၤကွၢ်ကၠိဒုးကွၢ်ကၠိတဖျါဘၣ်နၤ, တၢ်မဲာ်သးဒုးအိၣ်လီၤထံၣ်ဝဲလၢမ့ၣ်အူခုၣ်လီၤ. တၢ်ဟဲလဲၣ်ဖုလံၤ မ့ၢ်တၢ်လီၢ်တၢ်ကျဲဝဲ မ့ၢ်ပှၤတဝီဟဲအိၣ်သူၣ်လီၤသးသီဖျၢၣ်ဖျၢၣ်ဧါ ဖုတဲ လၢခံလၢပျၢၤဖုဘၣ်ထံၣ်ပှၤကူပှၤကညီပှၤဒူပှၤတဝီနီတဘျီလဲၣ်, တၢ်မဲာ်သးဒုးဖုဒုးတဟဲဘၣ်နီတဘျီက့ဘၣ်. အဃိန့ၣ်မ့ၢ်ပှၤတဝီအိၣ်သီဖျၢၣ်ဖျၢၣ်ဧါ. တၢ်တဲအီၤသ့ၣ်ညါဖု, တၢ်လၢလာ်လၢတပၤပတဟဲကကြီဧါ, စးထီၣ်ခီမ့ၢ်လၢယအိၣ်ဒီးနၤအိၣ်ဒၣ်လၢပလဲၤလၢမုၢ်ထီၣ်လၢအံၤလၢန့ၣ်လၢန့ၣ်, လၢလာ်လၢပတဝီခံလီၤလၢပၤဒုးတလဲၤဒုးတလဲၤဘၣ်တထဲန့ၣ်ညါဘၣ်, လီၤလၢအံၤတပၤန့ၣ်, တၢ်အံၤလိၤက့ၤလၢယတဝီကျဲဘၣ်ဒီး, ကနၣ်လၢအပိာ်ဒုးဘၣ်ဒီးအဖု, တၢ်အံၤအိၣ်ညီလၢနတဝီဒီးပတဝီ, ယတဝီအခၢၣ်သးဒ်န့ၣ်အသိး, မ့ၢ်တသ့နၤ ဖုလံၤ, ဘျိၣ်တခီဘျိၣ်တခီ, ဟဲက့ၤလၢကျဲန့ၣ် ဖုဒူကူန့ၣ် ဟဲက့ၤတဲယုာ်ယီၤတၢ်န့ၣ် ဖုဒူကူတဲအီၤကဲဖုလံၤဧၢ, ဖုန့ၣ်န့ၣ် အဲၣ်ဒိးတဲပျးနၤတၢ်တမံၤနၤဧၢ, ဖုဆိကမိၣ်လၢတၢ်ဆၢကတီၢ်ဒုးဘၣ်လံ, နကတဲမနုၤလီၤဖု, တၢ်တဲအီၤဖုလံၤဧၢ, တၢ်ဂ့ၤတၢ်ဝါလၢဖုဟ့ၣ်နၤတရၢန့ၣ်, ခါဆူမဲာ်ညါန့ၣ် ဖုတဲလၢနမ့ၢ်ဒိၣ်ထီၣ်မ့ၢ်ဂ့ၤ, နမ့ၢ်ဘၣ်လဲၤခီဖျိတၢ်ဆူညါလၢနမ့ၢ်ပှၢ်ထီၣ်မ့ၢ်ဂ့ၤန့ၣ် ဖုန့ၣ်တအဲၣ်ဒိးလၢနပိာ်မံၤပိာ်သၣ်ဒီး ကွၢ်ထံကွၢ်ဆးတၢ်ဘၣ်ဖုတဲ ဖုန့ၣ် အဲၣ်ဒိးလၢတၢ်ဂ့ၤတၢ်ဝါလၢဖုဟ့ၣ်နၤန့ၣ် အိၣ်ဒၣ်ဝဲဒ်န့ၣ် ကါတဂ့ၤ, တလိၣ်နဘၣ်သံကွၢ်သံဒိးတဂ့ၤဖုတဲ, တၢ်လၢဖုသ့ၣ်ညါလၢအဂ့ၤမးဒီးဖုဟ့ၣ်နၤက့ၤလီၤ. နကစၢ်နာ်က့န့ၣ် နမ့ၢ်သ့ၣ်ညါလီၤနသးလၢနအိၣ်ဒီးတၢ်ဂ့ၤတၢ်ဝါန့ၣ် ဖုတဲ နတဘၣ်ယူၢ်ကအီခါဘၣ်, နတဘၣ်ပိာ်မံၤပိာ်သၣ်ဘၣ်, နတဘၣ်ဟးတဲဘၣ်ဖုတဲ, နသ့ၣ်ညါလၢတၢ်ဂ့ၤတၢ်ဝါအိၣ်ဒီးနၤဒီး အိၣ်ဒၣ်ဝဲဃဲ, ပှၤမ့ၢ်ကၢ်နၤဒီး သ့ၣ်ညါတကျၢၤဘၣ်တကဲ အိၣ်ကၢ်န့ၣ်န့ၣ်ဖုတဲ, အဝဲဟဲက့ၤသိၣ်ဟဲက့ၤသီဝဲဒၣ်လံၤခွါန့ၣ် ဒ်သိးဒီးလၢ နသးမံညီလၢတပာ်ဖျါထီၣ်စုမဲာ်ညါန့ၣ်ဘၣ်မး, အဝဲဟဲက့ၤသိၣ်သီဝဲလံၤခွါကနၣ်ဝဲဃဲဃဲဃဲအီၤ နတၢ်တဲအီၤဖု, ဘၣ်ဒီးနတဲတၢ်န့ၣ် မ့ၢ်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  ဒီးမ့ၢ်ကဲန့ၣ် ယကအိၣ်ဃဲကွၢ်တထံၣ်, တဘျီန့ၣ်တဲတသ့လၢၤဘၣ်, အဖုန့ၣ်တၢ်တဲ ဒ်အီၤတၢ်ရုၢ်န့ၣ် တၢ်တဲအီၤဖုလံၤဧၢ, အန့ၣ် ဖုတဲနဘၣ်မၤကဘိလီၤနသးတကဲး, တၢ်ဒိတဘျီတခီၣ်နကလဲၤတၢ်လီၢ်တတီၤန့ၣ် တလိၣ်နဘၣ်ယူၢ်ဂီၤနသးလၢပပၢဘၣ်, မၤကယီကယီတချုးလၢနမၤတၢ်တမံၤန့ၣ် ဆိကမိၣ်ထံအီၤပှၢ်ဖုဒူကူန့ၣ် တၢ်သိၣ်တၢ်သီကၠးကၠးတနၤလီၤတံၢ်လီၤဆဲး, တကးဒံးဘၣ်န့ၣ် ဘၣ်ဃးလၢတၢ်အီၣ်တၢ်အီလၢအီၣ်ဝဲန့ၣ်အီၣ်ဝဲတန့ၣ်န့ၣ် ဖုဒူကူတဲပျးလၢာ်ကၠီယံာ်လီၤနၤဧၢ ဟဲက့ၤဝဲန့ၣ်ထီၣ်ဘးဝဲန့ၣ် မံးနံး 30 40 လၢန့ၣ်ဘျီန့ၣ်, နပာ်အၢၣ်ထီၣ်ဝဲလၢပှၤတဝီဖိဖဲန့ၣ်တဖျၢၣ်နၤ, တဝီဖိဖဲန့ၣ်တဖျၢၣ်န့ၣ်, ဟံၣ်ခိၣ်န့ၣ်ကွၢ်ဝဲခဲလၢာ်နတၢ်အိၣ်ဒၣ်နွံဖျၢၣ်လီၤနၤ. ဖုဒူကူကွၢ်ဒၣ်အါ, ဖုဒူကူကွၢ်ဒၣ်ယၤခီယၤခီကွၢ်ဝဲလၢ ပှၤခဲလိာ်လၢ်, ပှၤဒူၣ်ဟံၣ်ကပၤလၢဖံဒါန့ၣ် ဘၣ်ကွၢ်ဝဲလီၤဂာ်လၢတၢ်ဖျါသီသီဖိလဲၣ်နၤ. တၢ်ပိာ်ဝဲဒုးဘၣ်ဒီးပှၤတဝီတဖျၢၣ်ဒုးကဲထီၣ်သီလၢအသးနၤ. အဝဲလဲၤက့ၤလီၤတုၤလၢပှၤတဝီခိၣ်ထီၣ်ဖဲန့ၣ်ဒီး, လၢတၢ်ကပၤထံးဖဲန့ၣ်, အိၣ်ကဒီးဒီးပှၤဖါတံၢ်ဖဲန့ၣ်ခံဂၤက့ၤ တၢ်တဲဝဲ, ဆ့ၣ်နီၤအိၣ်ဘှံးအိၣ်သါဟီသ့ၣ်ညါဘၣ်. တၢ်တဲဝဲဖု, မတၤတဂၤတဲတၢ်သီၣ်ဖဲန့ၣ် နံၤနူၤဟဲလီၤဖုဟီ တၢ်တဲ ပှၤလီၤဖုလံ, တၢ်တဲဖုလံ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 , ပှၤကိးလီၤဒၣ်ဝဲလဲၤဝဲလၢ ပှၤဖဲန့ၣ်ခံဂၤန့ၣ်အိၣ်န့ၣ်, ပှၤတၢ်တဲအီၤဒီးဖဲလဲၣ် မ့ၢ်ဘၣ်နဖု နသုခံဂၤနသုကလဲၤကက့ၤဖဲလဲၣ် တၢ်တဲအီၤဖိဒိၣ်, ဖုဒ့, အခံဂၤန့ၣ် ဖါတံၢ်ဖဲန့ၣ်ခံဂၤဒုး ညါတပှၢ်တန့ၣ်ညါက့ၤဘၣ် 30 ဘျဲၣ်ယံၤလီၤ. တၢ်မ့ၢ်သးထံၣ်ဝဲဖုဒိၣ်ကူခိၣ်သးဃံဆိဝါလီၤဒုး ကိးဝဲလၢဖုယံၤလီၤ. တၢ်တဲအီၤပှၤ, တၢ်လံၤဧၢ ဖုဒုးအိၣ်ဝဲဒၣ်လၢသဝီလၢန့ၣ်လၢန့ၣ်မး ဖုဟဲက့ၤကျဲဘၣ်ဒီး ညီနုၢ်လၢဖုလ့ၤလိၤလၢ မုၢ်ထီၣ်ကစၢၢ်လူၤပျိၤခိၣ်လၢနပၢ်ဒ့, တၢ်မ့ၢ်သးတၢ်ကတီၢ်ဝဲပှၢ်ဖုလ့ၤလိၤလၢကစၢၢ်အီလၣ်လၢလၢ်လ့ပာ်လီၤဒုး တိၢ်ညီလၢသဝီလၢမ့ၢ်မတဂၤတဝီလီၤသုတဝီဧါ. တၢ်တဲအီၤဖု, အကဲပဒူပတဝီလဲၣ်နၤ, ဒီးတၢ်တဲအီၤဖု, နဟဲက့ၤလီၤလၢပဒူပတဝီအံၤ မ့ၢ်နသုကဲပှၤကူပှၤကညီစ့စ့ယၤနၤ. တၢ်တဲအီၤတၢ်လံၤ တကဲပှၤကူပှၤကညီစ့စ့ယၤလဲၣ် နဖီၣ်ပှၤပစုပခိၣ်မး ပှၤကညီစ့စ့ဝဲယၤ, ဒီးနသုကမးလီၤ တကဲပှၤကညီစ့စ့န့ၣ်. တၢ်တဲအီၤပှၤဖုဧၢ, လၢပဒူပတဝီအံၤ တၢ်မၤဟးသၢသီလွံၢ်သီအတီၢ်ပူၤဒီး တၢ်တသီညါအံၤထီၣ်ဘးယဲၢ်သီန့ၣ်, တၢ်အၢတၢ်သီဒုးကဲထီၣ်သးတမံၤနီၤ, တၢ်အၢတၢ်သီကဲထီၣ်သးတမံၤန့ၣ် ပှၤပှၤစ့ ပှၤဃုပှၤစၢၣ်ပှၤတသ့ၣ်ညါဘၣ်နၤ လံတၢ်ကအံၤနၤ, တၢ်မ့ၢ်သးဖဲအဝဲ မိၢ်ဂီၤလၢ မၤဟးမိၢ်ဂီၤတခီန့ၣ် နပတဝီသးပှၢ်န့ၣ် ထံၣ်ဝဲလၢပှၤဟဲဝးလီၤသီလၢတဝီပူၤတဂၤ, အဝဲထံၣ်ဝဲလၢပှၤဟဲဝးလီၤသီလၢတဝီပူၤတဂၤန့ၣ်ဒီး ဟဲတဘျါယံၤလီၤ. ဟဲတဘျါဒီးဟဲတဲတၢ်န့ၣ် လံခိၣ်လံခၣ်လံမဲလံခီန့ၣ် တုၤလၢပှၤတဝီဖိတဂၤန့ၣ် ဘၣ်လၢအဝဲဟဲက့ၤလၢတဝီအခါန့ၣ် ဘၣ်သးလဲၤထီၣ်တၢ်ဟးလီၤဟီအသ့ၣ်ညါဘၣ်. အဝဲတဲအဒုးတဲလၢလဲၤထီၣ်တၢ်ဟးလီၤဒီးလဲၤလၢတၢ်ကပၤ ပှၤဟဲက့ၤဖျါဘၣ်ကျဲတဂၤန့ၣ် တဘျီဖိနၤတၢ်ကဲထီၣ်လၢ နဆွံဖးသူတဒုနၤဧၢ, ဆွံတဒုန့ၣ် တမ့ၢ်ဒ်သိးတဲဝဲလၢဆွံမုၢ်ဆ့ၣ်မုၢ်ဂီၤဘၣ်, ကွၢ်ဝဲလၢအပိာ်န့ၣ်ဆွံဖးဒိၣ်ညါနၤ. ဖုဒိကူဆၢနၤကွံလၢနၤဝဲနၤ တၢ်တၢ်ဖျဲးဖျဲးဖုလံ, နတဲဒၣ်ပှၤသးပှၢ် နတဲပှၤပိာ်ခွါပှၤသးပှၢ်ကဲထီၣ်လၢဆွံညါန့ၣ်, ပှၤတဝီဖိတဲဝဲကန့ၣ်ယါ အဃိဒုးပှၤမၢပဟဲအိၣ်ခိးကျဲခိၣ်ထီမးဝဲရဲ တၢ်တဲအီၤ နတၢ်န့ၣ်မုၢ်ဆါခီလံတကံယၤ, မုၢ်ဆါခီလံတကံ တၢ်တဲအီၤ မုၢ်ဂီၤခီနီၢ်ဆါလီၤ. အဖုဒိကူကးဝဲတဲ တဲတဲတဲ ဖုဒိကူဆိကမိၣ် မ့ၢ်တၢ်လၢခ့ယီၤပှၤယီၤပူၤ ပှၤတဝီဖိဟဲပျီထီၣ်သီဒ်အံၤ မ့ၢ်ဘၣ်ဒီးတၢ်အၢတၢ်သီတၢ်တဂ့ၤတဘၣ်ဘၣ်သ့ၣ် ဟဲလိာ်တၢ်သးလၢပှၤကူပှၤကညီဟဲအီၣ်ဟဲအီဟဲဃုတၢ်အိၣ်ယ့ၣ်, အဖုဒိကူန့ၣ်ခိၣ်နူာ်ဖးဖျဲးယ့ၣ် တဘျီန့ၣ် ဖုဒိကူကးအီၤတၢ်တဲအီၤခဲတမ့ၢ်ဘၣ်နၤ တၢ်လံၤ နသုတဝီသးပှၢ်အိၣ်ယၤ, တဝီသးပှၢ်န့ၣ်အိၣ်မ့ၢ်အိၣ်လၢတဝီပူၤန့ၣ် ဟံၣ်ဖဲတၢ်တဖျၢၣ်န့ၣ်အခီၣ်ဖးထီ, ဟံၣ်ကိးဒ့န့ၣ်အိၣ်မးဒီးဘီက့ၤဖဲန့ၣ်ခံခိၣ်သၢခိၣ်န့ၣ်, တဘျီဒီး ဖုဒိကူန့ၣ်တဲအီၤ တချုးလၢလဲၤဒီးကးသုနၤ သုတဝီလၢမ့ၢ်ကဲထီၣ်န့ၢ်ပှဲၤန့ၢ်ပှဲၤလါလံလဲၣ်. တၢ်တဲအီၤဖု တဲလိာ်တဲဃီၤနၤလီၤ တဝီတဖျၢၣ်ဒ်နီၤ ကွၢ်လၢပှၤထံလာ်ခိၣ်ဒၣ် မၤနီၢ်ဆါတပံာ်ခဲလၢာ်ဒံးဘၣ်, ကဲထီၣ်န့ၣ် တနီၤနီၤလၢဟဲထီၣ်အိၣ်ဝဲဆိတရၢန့ၣ်ဒီး ကဲထီၣ်ဝဲတနံၣ်တနံၣ်ဘျဲၣ်န့ၣ်လီၤ. ဟဲထီၣ်လၢပူၤကွံာ် 3 လါ 4 လါ 4 လါ 5 လါန့ၣ်ဒုး အဟံၣ်ခိၣ်လာ်န့ၣ် အတၢ်လါဒံးလီၤ တဘီဒံးဘၣ်, အဖံဒါန့ၣ် လါဒံးလီၤ တဘီဒံးဘၣ်. အဃိန့ၣ် အနီၢ်ကီၢ်န့ၣ် ဝဲတရၢန့ၣ် ပအိၣ်တဝီန့ၣ် ပအိၣ်လၢလၢ်တပၤ ပဟးပၢအီၣ်က့ၤတၢ်လီၢ်တၢ်ကျဲလၢအသီမး, တၢ်ပတဝီန့ၣ် ပအိၣ်တသ့အိၣ်တဘၣ်လၢၤက့ဘၣ်, ဘုတဂ့ၤ ဟုတဂ့ၤ ဟီၣ်ခိၣ်ညၣ်ထံးတဂ့ၤန့ၣ် နပအိၣ်ဝဲတတီၤဘၣ်တတီၤန့ၣ်, ကန့ၣ်ဧါ, မ့ၢ်ကန့ၣ်ကလဲၤလၢတဝီသးပှၢ်အီၤလီၤဒီး, အဖုဒိကူဒီးလံၤခွါစီၤသ့ၣ်မ့ၢ်န့ၣ်လဲၤဝဲလၢတဝီသးပှၢ်အီၤန့ၣ် လဲၤဝဲတုၤလၢတဝီသးပှၢ်လီၤဒုး, တဲသကိးဒီးတဝီသးပှၢ်န့ၣ်, တဲတဲတဝီသးပှၢ်န့ၣ် စ့ပျးဝါ, ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ် တဝီသးပှၢ်တဲအီၤ, တၢ်တဲအီၤပှၤ, ပှၢ်ဖုဧၢ, လၢပဒူပတဝီဒုးနီၤ ပှၢ်ဟဲက့ၤထီၣ်ဒုးအိၣ်ဒၣ်တနံၣ်တနံၣ်ဘျဲၣ်ဘျဲၣ်လံ, ဘူးအိၣ်ခံနံၣ်လံ, တၢ်ကဲထီၣ်သးယါဒုးအိၣ်နီတဘျီဘၣ်, တၢ်မ့ၢ်သးလၢမဟါတနွံ, တနွံဒီးတုၤလၢတၢ်တကတီၢ်အံၤန့ၣ် နပှၤထိၣ်ပှၤဆီန့ၣ်သံယ့ၤတနီၤနီၤန့ၣ်, တၢ်မ့ၢ်သးတမ့ၢ်လၢအအါအါဂီၢ်ဂီၢ်ဘၣ်. ဒီးဖဲမဟါထါ, အဝဲဖဲမဟါတဟါပူၤကွံာ်အဂီၢ်န့ၣ်န့ၣ်, တၢ်ပှၤဟဲလီၤလၢတဝီပူၤတဂၤန့ၣ် ပှၤသးပှၢ်တမ့ၢ်လၢသးပှၢ်လၢ မဲအိၣ်တ့ၢ်တဘ့ၣ်ခံဘ့ၣ်တမ့ၢ်ယ့ၢ်ဘၣ်န့ၣ်, သးပှၢ်န့ၣ်ဟဲလီၤန့ၣ်လံာ်မဲလံာ်ခီန့ၣ်, ဟဲလီၤဒီး ဟဲတုၤလၢတဝီပူၤဒီးလံာ်မဲလံာ်ခီဒီးပှၤတထံၣ်ဘၣ်အီၤနီတဂၤက့ၤဘၣ်, ပှၤတထံၣ်ဘၣ်အီၤနီတဘျီက့ၤဘၣ်. ပှၤကးတၢ်ဒီးတကျီမုၢ်နုာ်တကျီမုၢ်ထီၣ်န့ၣ် ပှၤကးအိၣ်တဝီဖျီၣ် နကလဲၤဖျီၣ် အဝဲတကျီကျီ, ဟဲကွၢ်တၢ်လၢဟံၣ်လ့ပူၤဃီလ့ပူၤလၢယဒၢးမ့ၢ်ခိၣ်ဒၢးမဲာ်ညါယၤခီယၤခီဒီး, ဟဲကွၢ်ဒီးယမဲာ်ဘျါဘျါက့ၤန့ၣ်, ဝံၤဒီးအက့ၤ, ကးတၢ်ဒီးတကျီပျုၢ်ကျီစၢၤဘၣ်. အက့ၤန့ၣ်ယဒံးယဖိယဖိယလံၤန့ၣ် လဲၤလၢခုးလၢသံးန့ၣ် မ့ၢ်ကလဲၣ်သ့ၣ်ညါဘၣ်. အိၣ်ဒီးဖိဒိၣ်ဖိဖဲန့ၣ်တဂၤန့ၣ် ဟဲက့ၤလၢကျဲန့ၣ် ဘၣ်လၢအဝဲထီၣ်တၢ်ဟးလီၤ, ဟဲက့ၤအိၣ်ဘၣ်ထီၣ်တၢ်ဟးလီၤကျဲကပၤန့ၣ် ပှၤတဂၤန့ၣ် ပှၤခုဒီး ထီၣ်တၢ်ဟးလီၤကျဲကပၤဒီး ထံၣ်ဝဲလၢပှၤကညီလၢပှၤသးပှၢ်န့ၣ် ကွၢ်ဝဲမဲာ်သူမဲာ်သးတဖျါဘၣ်. နာ်က့ကွၢ်ဝဲအတၢ်ကူတၢ်ကၤန့ၣ် ကန့ၣ်ကန့ၣ်န့ၣ်, အတၢ်ကူဝဲကၤဝဲတၢ်ဒီးအယီၢ်သူန့ၣ် ကန့ၣ်ကန့ၣ်န့ၣ်, တဲပျးဝဲတဆီတဆီတုၤလၢ အတၢ်ဘျိးလီၤဝဲအသးကဲထီၣ်လၢဆွံဖးဒိၣ်ဖဲန့ၣ်တဒု ဆွံဖးသူဖးဒိၣ်ဒီး ထိဃီၤဝဲအခိၣ်လၢပှၢ်ပူၤဒီးလီၤမၢ်န့ၣ်, တဲပျးဝဲတဆီတဆီန့ၣ်, နဖုဒုးကူဒီးပှၤ တၢ်တဲအီၤတၢ်လံၤဧၢ, ဖုဒုးဖုဆိကမိၣ်ဒုး ဘၣ်ဒီးနတၢ်န့ၣ်ဒုး မ့ၢ်နၤကါမ့ၢ်ထံကစၢ်ကီၢ်ကစၢ်ဟီဧါ, မ့တမ့ၢ်ဘၣ်န့ၣ် မ့ၢ်ခူကစၢ်ကီၢ်ကစၢ် တၢ်အၢတၢ်သီတၢ်ဝံတၢ်နါဟဲလိၣ်ဒီးသးတစိၤစိၤဟီအသုနၤ, ကနၣ်လၢဖုစံးလၢနတဲတၢ်ပိာ်ဒုး ဘၣ်ဒီးဖုဆိကမိၣ်ဒုး ကဘၣ်မ့ၢ်ဒၣ်ခီခူကစၢ်ကီၢ်ကစၢ်တစိၤစိၤဒီးဟီ ဒီးဖု, နၤနမ့ၢ်နၢ်ပၢၢ်တၢ်တရၢန့ၣ်ဒုးဝံသးစူၤလီၤ တၢ်တဲအီၤဖု, မၤစၢၤဘၣ်ပှၤတထံၣ်, ဖုဒုးကူဒီးဧၢ တၢ်တဲအီၤတၢ်လံၤသ့ၣ် ဘၣ်ကိၢ်ဘၣ်ဂီၤတဂ့ၤ ဖုတဲ ဖုမၤစၢၤဒုးမၤစၢၤသ့ ဘၣ်ဆၣ်သနာ်က့န့ၣ် ဖုတဲ, တၢ်လၢနကမၤစၢၤပှၤကညီတၢ်တမံၤန့ၣ် ဘၣ်မ့ၢ်နကဘၣ်သ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမးဒီး, နမၤစၢၤပှၤကညီသ့ယလီၤ တထီၣ်တထးတကူၣ်တကျီညါန့ၣ်ဒုးတသ့ၣ်ညါက့ၤဘၣ်. ဖုဒုးကနၣ်လၢနတဲဒုး, ဖုဒုးအီၣ်ဘၣ်က့ၤလီၤ ဘၣ်ဆၣ်သနာ်က့န့ၣ် ဖုဒုးဘၣ်မဲာ်လၢထံမိၢ်လံမိၢ်ပှၢ်, မၤဘၣ်တဘျီန့ၣ်, တၢ်တဲဝဲတၢ်တနံၤန့ၣ် ဖုဒုးကူန့ၣ် အိၣ်ဝဲဒီးတဝီသးပှၢ်န့ၣ် အိၣ်တုၤလၢမုၢ်ဘၣ်လီၤ, မုၢ်ဘၣ်လီၤဖဲန့ၣ် 4 နၣ်ရံၣ် တဝီသးပှၢ်ဒီးအိၣ်ထီၣ်ဝဲနီၣ်တကျိၤလံ, ကျိ, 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 ပှၤဒူဖိတဝီဖိဟဲဖှိၣ်လၢတဝီသးပှၢ်ဒၢးမဲာ်ညါဖဲန့ၣ် အိၣ်ညါမး, အဝဲနွံဂၤဃိးဂၤဖဲန့ၣ်, ပှၤဟဲတုၤန့ၣ် ကွၢ်ထံၣ်ပှၤမဲာ်သီနါသီနၤဧၢ, တဘျီန့ၣ် တဝီသးပှၢ်န့ၣ်တဲလီၤဝဲဒၣ်လံ ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အန့ၣ် ဖုတဂၤအံၤန့ၣ် ပှၤကိးမံၤကိးသးလၢဖုဒုးကူ အိၣ်ဝဲတဝီန့ၣ် ကဘၣ်က့ၤဝဲလၢတဝီဒုးကတ့ၢ်တၢ်ဒ်ခံသီခံသီကျဲဒ် ဝဲဒုးပတသ့ၣ်ညါသ့ၣ်ခီ ပတလဲၤဘၣ်နီတဘျီက့ၤဘၣ်. အဃိန့ၣ်ဒီးပှၤသူၣ်အိၣ်သးအိၣ်လၢကဟဲမၤစၢၤပှၤ ဘၣ်ဃးလၢတၢ်ကီတၢ်ခဲ ဒ်သိးလၢနသုမ့ၢ်ထံၣ်တၢ်လီၤတိၢ်လီၤဆီန့ၣ် နသုတဲပၠးဖုတဂၤအံၤသ့လီၤ. အန့ၣ်ပှၤကိးအမံၤလၢဖုဒုးကူ, အလံၤခွါဂၤအံၤန့ၣ် ပှၤကိးအမံၤလၢစီၤသ့ၣ်မ့ၢ် ဝဲတဘျီန့ၣ် ပှၤဒူဖိတဝီဖိန့ၣ် တၢ်စံးဘျုးစံးဖှိၣ်လၢပှၤဖုဒုးကူန့ၣ် ကဟဲမၤစၢၤဝဲအသုသ့ၣ်န့ၣ်, တဘျီန့ၣ် တဲသကိးဒီးဒံၣ်ဖိဖိလံၤတဘျီဖိန့ၣ် ဖုဒုးကူန့ၣ် တဲလီၤဝဲအသုသ့ၣ် ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, မ့ၢ်စံးမၤကါန့ၣ်တခီန့ၣ် စးထီၣ်ခဲမနၤန့ၣ် မုၢ်ဟါလီၤတုၤဘျီန့ၣ် နသုတလိၣ်ထွဲဒီးလၢတဝီပူၤနီတဂၤလၢၤဘၣ်. ပှၤဒ်ပကဟးလၢတဝီပူၤ ပကဟးဆှၢတၢ် ဘၣ်ဆၣ်နသုတလိၣ်ဟးဆှၢတၢ်ဘၣ်, တလိၣ်နသုစံးလီၤလၢခိၣ်လၢ်ဒ့ဘၣ်နီၤ, ထးအုးဒီးသုဃီ, အိၣ်လၢသုဒၢးပူၤသုနၢ်ဟူဧါ. တဘျီန့ၣ် ပှၤဒူဖိတဝီဖိန့ၣ် တီၢ်ပြးသးလၢာ်ကၠီ, ပှၤမ့မ့ၢ်လၢဖုဒုးကူန့ၣ် တဲဒၣ်တဝီသးပှၢ်တဘျီဖိန့ၣ်, အဖုဒုးကူန့ၣ် မၤသးဒ်သိးဒီးအဝဲပလၢၢ်ဘၣ်တၢ်ကိၢ်တၢ်ဂီၤအကၠိတကၠိက့လၢ အယံၤန့ၣ်ကလၢာ်ကလၢာ်နၤ, တဘျီဖိန့ၣ် ဖုဒုးကူန့ၣ် တဲဝဲကဲ, မုၢ်ဘူးကဟါလီၤလံ ပဟးဆှၢတဝီလီၤ. အီၣ်မ့ၤအီထံလၢတဝီသးပှၢ်ဟံၣ်ဃီဝံၤန့ၣ် တဝီသးပှၢ်တဂၤ စီၤသ့ၣ်မ့ၢ်တဂၤ ဖုဒုးကူတဂၤ, ဒီးပိာ်ခွါဖဲန့ၣ်ခံဂၤ ခဲလၢာ်ခဲဆ့ယဲၢ်ဂၤန့ၣ်, အသုသ့ၣ်န့ၣ် ဟးဆှၢဝဲတဝီတၢ်တမ့ၢ်လၢတဝီဒိၣ်ဝဲ ဟံၣ်ခိၣ်ဃုဖျၢၣ်နွံဖျၢၣ်လီၤဒုး အဆှၢဝဲကွၢ်ဝဲဝါယံၤလီၤ. ဟးဆှၢ, ဟးဆှၢဆှၢတၢ်တဘျီဖိလီၤနၤ, ပှၤမုၢ်ခံလီၤတုၤ, တုၤလၢမုၢ်ခံလီၤတုၤန့ၣ် ပှၤသုသ့ၣ်ဆှၢဝဲတဝီန့ၣ် တၢ်တဲဝဲဟဲထီၣ်ဝဲလၢထးတပၤနၤ, တဘျီန့ၣ်လၢ လၢ်လၢပှၤဟံၣ်လၢလၢ်တပၤန့ၣ်, ပှၤအသုသ့ၣ်ဖဲန့ၣ်လွံၢ်ဂၤယဲၢ်ဂၤန့ၣ် လၢလၢ်တပၤန့ၣ် နၢ်ဟူဝဲဒၣ်ပှၤ ဆွံန့ၣ်အိၣ်ယူၤဝဲသီၣ်ဖဲန့ၣ်တဒုန့ၣ်, တဘျီန့ၣ်ဒီး ဖုဒုးကူနာ်က့န့ၣ် ဟဲဒီးနၢ်ကုန့ၣ် တၢ်တဲဟ့ၣ် တၢ်တဲအီၤဖိသ့ၣ်လံၤသ့ၣ်ကနၣ်ကနၣ်နၤ, ပှၤလၢတၢ်ဖီလာ်တပၤန့ၣ် ဆွံန့ၣ်အိၣ်ယူၤဝဲဖဲန့ၣ်တထံၣ်ခံထံၣ်ဝံၤန့ၣ် တဝီသးပှၢ်န့ၣ် တၢ်တဲအီၤပှၤ ဖုဧၢ, ကဘၣ်မ့ၢ်ဒၣ်ဆွံတဒုန့ၣ်လီၤ. ဝဲန့ၣ်ဒုးလၢပဒူပူၤပတဝီပူၤန့ၣ် ဘၣ်ဃးလၢပှၤဘုၣ်ဆွံဘုၣ်ထီဒုး မုၢ်ခံမုၢ်နၤတဘျီဒုးပှၤ နတမ့ၢ်လၢကအိၣ်ယူၤတၢ်ယါန့ၣ်ဘၣ်. လၢခံလၢပျၢၤန့ၣ် ဆွံန့ၣ် ပှၤလၢပတဝီပူၤန့ၣ်အိၣ်က့ၤ သၢဒုလွံၢ်ဒု, ဘၣ်ဆၣ်သနာ်က့န့ၣ် လၢကကိးပသူကိးအိၣ်ယူၤယါန့ၣ်ဒုးတအိၣ်ဘၣ်. ဘၣ်မနုၤအဃိလဲၣ် လၢပသ့ၣ်ညါန့ၣ် ပှၤလၢဘုၣ်ဝဲဆွံန့ၣ် အတၢ်အိၣ်ဝဲလၢထးတပၤန့ၣ်ခီ, ပှၤဟံၣ်ဖဲတၢ်ဖီခိၣ်တဖျၢၣ်ခံဖျၢၣ်န့ၣ် တအိၣ်ယူၤဘၣ်န့ၣ် တလီၤညါဘၣ်. အသုသ့ၣ်န့ၣ် တမၤယံာ်မၤနီၢ်သးဘၣ်လဲၤလီၤဝဲဖဲန့ၣ် ပြီပြးပြီပြးန့ၣ် ဒွဲၣ်ကပီၤဒီးဆိခံနၤဧၢ, အသုသ့ၣ်န့ၣ် ဟးဝဲတၢ်တနၤန့ၣ် လါတကပီၤဘၣ်န့ၣ်ဧါ. အသုသ့ၣ်န့ၣ်လဲၤလီၤ, လဲၤလီၤဖဲန့ၣ်ကတ့ၢ်တၢ် 4 ပနံၣ်ဧါ 5 ပနံၣ်ဧါန့ၣ် လဲၤလီၤဝဲတုၤ လၢပှၤတဝီနၢ်ပၤထံ တဝီပှၤဒၢးဖဲန့ၣ်တဖျၢၣ်န့ၣ်, ပှၤလဲၤလီၤဝဲတုၤန့ၣ်တဲတသ့လၢၤဘၣ်. နဖုဒုးကူကွၢ်ဃီဝဲန့ၣ် ပှၤအဝဲထံၣ်ဝဲဒၣ်တၢ်မဲာ်သးချံကပီၤမးဖဲန့ၣ်ခံဖျၢၣ်နၤ. အဝဲတၢ်မဲာ်သးချံကပီၤဝဲဖဲန့ၣ်ခံဖျၢၣ်န့ၣ် ကပီၤညါမးဂီၤအု ကလးလၢ ပှၤဒၢးဖးလၢ်န့ၣ်, မ့မ့ၢ်လၢပှၤဒူဖိတဝီဖဲန့ၣ်ဒၢးတဖျၢၣ်န့ၣ်ဒုး ပှၤနၢ်ဆိခံမးတကပီၤဘၣ်. တၢ်အိၣ်မးခံယုၢ်ကလးနၤ ဖုဒုးကူခီဒီးအဝဲဘၣ်ကိၢ်ဘၣ်ဂီၤဒၣ်လၢပှၤဒူဖိတဝီဖိဂီၢ်က့ၤ တဘျီန့ၣ် ဖးပျဲၢ်န့ၣ် တၢ်တဲဝဲတၢ်အံၤလီၤဝဲဒၣ်ကျိချံပှၤသးကျိဖးဒိၣ်လီၤန့ၣ်, အတၢ်ချံဒုးအိၣ်တအါလၢၤက့ၤဘၣ် ခံတိာ်သၢတိာ်ဖဲန့ၣ်လီၤ. အဝဲပာ်ဝဲလၢ emergency ဧါ, ဖုဒုးကူန့ၣ်တၢ်အံၤလီၤဝဲဃဲဃဲဃဲဝံၤန့ၣ်, နတခါဘၣ်, ဒွးဝဲလၢမ့ၢ်လိၣ်ဘၣ်မၤခးဒီးကခးဝဲလီၤမး. တဘျီန့ၣ် ပှၤတဝီသးပှၢ်တၢ်ဒံးအဖိတတီၤန့ၣ် ပညိၣ်ဂီၤကျိလံ, တၢ်တဲအီၤဖျဲၣ်ဖု, ဘၣ်ခးသုနၤ ဖုဒူကိၣ်တဲအီၤသ့ၣ်ညါ, သုမ့ၢ်မိၣ်သးခးဒီးခးသု. ဝဲတဘျီန့ၣ်နီၤ တၢ်တဲဝဲပှၤပှၤဒူဖိတဝီဖိတတီၤန့ၣ် နဖဲန့ၣ်သၢဂၤလွံၢ် ခံဂၤသၢဂၤန့ၣ်သု, အသုသ့ၣ်န့ၣ် ပညိၣ်ဂီၤကျိန့ၣ် တဝီသးပှၢ်ဒုးတခးဝဲဒံးဘၣ်. ပှၤတဝီဖိမ့ၢ်န့ၣ်ခံဂၤန့ၣ် ခွဲးဂီၤကျိန့ၣ်သီၣ်ကျါ, ကျါတၢ်, အဝဲခးဝဲတထီၣ်ဘၣ်နၤဧၢ. တဘျီန့ၣ် မ့မ့ၢ်လၢတဝီသးပှၢ်န့ၣ် တၢ်တဲဝဲပှၤဝဲကွၢ်တၢ်ယၤခီ ယၤခီ တဝီသးပှၢ်န့ၣ် အတၢ်ဂ့ၤန့ၣ် အိၣ်ကဒီးတမံၤယ့ၣ်နီၤ တဝီသးပှၢ်န့ၣ် အဝဲလံၣ်ဝဲဒီးပကၠီၣ်ဖးဂီၤတဘိနၤဧၢ. ပကၠီၣ်ဖးဂီၤတဘိန့ၣ် မ့ၢ်အပၢ်ဟ့ၣ်အီၤလၢပျၢၤ အသရၣ်ဟ့ၣ်အီၤလၢပျၢၤဒုး ပှၤတတဲဝဲက့ၤဘၣ်. အဖးပျဲၢ်ထးအုးထီၣ်ဝဲပကၠီၣ်ဖးဂီၤဖိန့ၣ် ဘံဝဲလၢကျိပျီခိၣ်ထီၣ်န့ၣ်, ဖုဒူကိၣ်ကွၢ်ဒံး ဖုဒူကိၣ်ဖုမၤဆၢဘုနၤအီၤ ဖိသၣ်တဂၤတၢ်ဂ့ၤတၢ်ဝါအိၣ် တသ့ၣ်ညါတၢ်ဟီလဲၣ် ပှၤတဂၤအံၤ အါအါပံရၤလံနၤ. ဖုဒူကိၣ်ကွၢ်လီၤဝဲအါ မ့ၢ်ပှၤပကၠီၣ်ဖးဂီၤဖိဒီးသီၣ်ကဆူၣ် ဘၣ်ဆၣ်သနာ်က့ ဖုဒူကိၣ်ခးဘၣ် ဖုဒူကိၣ်အိၣ်ဃဲလီၤ. အဖးပျဲၢ်ဘၣ်အံးထီၣ်ဝဲပကၠီၣ်ဖိန့ၣ်လၢ ကျိပျီခိၣ်ထီၣ်ဝဲန့ၣ် ဖးပျဲၢ်ယၢၤဒီးဘၣ်အမိၢ်မံၤပၢ်မံၤ အဖံမံၤဖုမံၤ အသရိာ်မံၤ အသရၣ်မံၤ အသ့ၣ်ညါဘၣ် ပှၤဝဲယၢၤဒီးဝဲတၢ်မံၤတၢ်သၣ်တခါတခါဝံၤန့ၣ် အူလီၤဖဲန့ၣ်ကျိပျီခိၣ်ထီၣ်န့ၣ် အူဖှးန့ၣ်သၢထံၣ်န့ၣ်, အဖးပျဲၢ်ပညိၣ်ဃီၤဝဲကျိန့ၣ်လိၤလိၤခဲန့ၣ် တၢ်မဲာ်သးချံလၢဟံၣ်ဖးလၢ်န့ၣ်, မ့ၢ်မတၤဒုးမဲာ်သးချံ မတၤဒုးမဲာ်သးချံဒုးသ့ၣ်ညါယံၤဘၣ် ဆိကမိၣ်ဝဲဒ်ကဘၣ်မ့ၢ်ဆွံဖးဒိၣ်ဒုးန့ၣ်လီၤ. တၢ်အိၣ်ညါမးဖဲန့ၣ်ခံဖျၢၣ်ဂီၤအု လၢတဘျီဖိန့ၣ် သဝီသးပှၢ်န့ၣ် ဆ့ၣ်ဝဲလိၤလိၤန့ၣ် အဆွံဒုးန့ၣ်ကွၢ်တၢ်ပံၤပံၤနၤ, တဘျီဖိလဲၣ်နၤ, သဝီသးပှၢ်ခွဲးလီၤန့ၣ် ကျိပီဒီးဝဲဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်တထံၣ်ဝံၤန့ၣ်, ပှၤတဘျီန့ၣ်န့ၣ်, လၢပှၤဒၢးဖးလၢ်န့ၣ် ပှၤတၢ်တဲဝဲဆွံဖးဒိၣ်ဖဲန့ၣ်ကညီသီလံ, ဝ့ၢ်လၢဟံၣ်ပူၤန့ၣ်, နတၢ်သီၣ်ညါမးကျူကျါကျူကျါန့ၣ် ပှၤပျံၤတၢ်ဖုးတၢ်ဝ့ၢ်ဝံဃ့ၢ်ကလါဟးလၢာ်ကၠီနၤ, တဘျီန့ၣ် ပှၤဖုဒူကူနာ်က့န့ၣ် သ့ၣ်ညါဝဲပှၤ မ့ၢ်ဆွံတဒုဒုန့ၣ်, တမ့ၢ်ဒ်သိးလၢဆွံမုၢ်ဆ့ၣ်မုၢ်ဂီၤဘၣ်, ပှၤပကၠီၣ်တဘိဒၣ်ဖုဒူကူပလၢၢ်ဘၣ်ဝဲလၢကၠိတၢ်ဃးဃ့ဒီး, ခးဝဲဆွံဒုန့ၣ် ဆွံမၤတကးဝဲအဃဲမးတလီၤဃိဘၣ်န့ၣ်, နဆွံဒုန့ၣ်ကညီတၢ်လံ, ကညီတၢ်န့ၣ်, နတဲတသ့လၢၤဘၣ်, ထိၣ်ဘှံးဆီဘှံးဝဲတၢ်ခိၣ်တၢ်ဃၢၤန့ၣ် ပှၤဆးဖိကီၢ်ဖိလၢထိၣ်လၢဆီန့ၣ် ဘှံးတဲတသ့လၢၤဘၣ် မ့ၢ်ဒွဲၣ်တကံန့ၣ် ဘှံးလၢာ်ကျါ တဝီသးပှၢ်န့ၣ် ဝဲဖုမၤဆၢဖုနၤ, ဖးပျဲၢ်ပျံၤထီၣ်တၢ်လံနၤဧၢ, တၢ်တဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ဂုၤခံဂုၤခံဂုၤခံနၤ, ဒ်ဒုးလိာ်ညါဘၣ်ဒီး ဘၣ်ဒီးဝဲဒ်ဆွံကၢ်မံၤဃာ်သ့နၤ, ဂုၤခံနၤ တဘျီန့ၣ် ပှၤဆွံဖးဒိၣ်န့ၣ်ဟဲထီၣ်လံ, ဟဲထီၣ်ထံန့ၣ် ဝဲတပရဲဆွံတဒုဘၣ်, တဝီသးပှၢ်ကွၢ်ဒ်န့ၣ် ဝ့ၢ်ဖှံတလးဧၢ ဆွံတဒၣ်ဒ်သိးအဒံၣ်ဖိဖိလံၤပှၤတဝီဖိဂၤန့ၣ် တဲဝဲဒ်မ့ၢ်ဝဲတပှၢ်တၢၢ်န့ၣ်, နတၢ်ဆွံဖးဒိၣ်ဒီးဆၢဒီးအါအါ ဘူးတုၤလၢဃီတုၤခိၣ်ဃီဒီး, အဝဲဟဲညါက ဟဲကညီတၢ်န့ၣ်, ဟဲကညီတၢ်တဘျီဝဲနၤ, ဖုဒူကူန့ၣ်, နကွၢ်ဝဲအါ, ဆွံဒုဒုဘၣ်ဒီးတမ့ၢ်ဒ်သိးလၢဆွံအအၢအသီဘၣ်လဲၣ်, မ့မ့ၢ်လၢဆွံအၢဆွံသီဆွံဝံဆွံနါလၢဆွံလၢအဝံအနါအယိယိဖိဒု ပှၤခးဘၣ်ဒီးကျိတမီၢ်အံၤဒုး, ကညီယါန့ၣ်ဝံၤဒုးကဘၣ်လူၤတဖိဒီးဟီဘၣ်ညီ, အဒုးဟဲမၤကယီကယီဒီး ဖုဒူကူန့ၣ်, အဝဲ တညိဝဲဒီးကျိဘၣ်, ဘျါဆ့ဝဲကျိန့ၣ် ဖုဒူကူတဲ, တၢ်တဲအီၤဝဲန့ၣ် ခူကစၢ်ပှၢ်ကစၢ်, ခူကစၢ်ကီၢ်ကစၢ်ဆွံဖးဒိၣ်ဧၢ, နလိၣ်ဘၣ်မတၤဒုလဲၣ်, နဟဲမၤပျံၤမၤဖုးလၢနဒံၣ်နဖိနဖိလၢနလံၤလၢတဂ့ၤ ပှၤတဝီသးပှၢ်တဝီဖိမ့ၢ်တန့ၣ်ကွၢ်ဒီး မ့ၢ်ဖုဂၤဘျုးဧါ ဆွံဆွံလဲၤတၢ်လၢဆွံကျိဝဲလဲၣ်နၤ, တဘျီန့ၣ်ဆွံဖးဒိၣ်န့ၣ်ဟဲဂီၤဒီး ဒုးဟဲဂီၤဝဲတဘူးတယံၤဒီးဖုဒူကူန့ၣ် ပလၢၢ်ဘၣ်ဖုဒူကူအကၠိယံၤလီၤ. အဝဲကွၢ်ဖုဒူကူန့ၣ် ပှၤကၠီဝဲဖုဒူကူကကဲအံၤနၤ, အမနုၤဃိလဲၣ် ဖုဒူကူစုဒ့လိာ်တၢ်အဖံဘၣ်ခိၣ်တၢ်အိၣ်ဒီးကျိဖးဒိၣ်လီၤန့ၣ် ပှၤအိၣ်ဒီးဒံးဘၣ်ဒီး ကဘၣ်လီၤကဟိဒီးကဆူးအီၤ, အဝဲကၠီဝဲဖုဒူကူယံၤနၤ, တကးဒံးဘၣ်န့ၣ်, အဝဲကၠီဝဲဒီးစီၤသ့ၣ်မ့ အဝဲကၠီဝဲဒီးစီၤသ့ၣ်မ့ယံၤနၤ, ကွၢ်ဝဲစီၤသ့ၣ်မ့န့ၣ် အကပိာ်ကပၤန့ၣ် ဝဲထံၣ်ဝဲခဲလၢာ်ဝဲ တၢ်ဆွံမဲာ်သးချံတၢ်ထံၣ်တၢ်ဝဲဖးန့ၣ်ဒီး အဝဲထံၣ်ဝဲအဃိန့ၣ် ကၠီဝဲယံၤနၤ, တဘျီန့ၣ် ဆွံဖးဒိၣ်န့ၣ်ကွၢ်ထံတၢ်ယၤခီယၤခီနၤ, တဘျီဖိလဲၣ်, ဆွံဖးဒိၣ်န့ၣ်တဲထီၣ်တၢ်လံ နသုဒူဖိတဝီဖိတရၢ နသုဟဲအိၣ်လၢယတၢ်လီၢ်တၢ်ကျဲ, နသုတသ့ၣ်ညါယဘျုးယဖှိၣ်ဘၣ်, အိၣ်တၢ်ထီၣ်ဘးလၢဒီဒီနံၣ်လံ, ကျီၢ်တဒုမးသုတလုၢ်ထီၣ်ယၤဘၣ်, ပနၢ်တဒုမးသုတလုၢ်ထီၣ်ယၤဘၣ်, ထိၣ်တဘ့ၣ်ဆီတဘ့ၣ်မးသုတမၤဘူၣ်မၤဘါယၤဘၣ်, ဘၣ်လီၤ, သုတမၤဘူၣ်မၤဘါယၤဘၣ်ဒုး ဘၣ်ဟဲလီၤအီၣ်လၢကစၢ်ဝဲ, ပှၤဒူဖိတဝီဖိတရၢန့ၣ် ဖုးမၤဆၢပုၢ်နၤ ကစံးကျီမံ လၢကျီၢ်လၢပနၢ်တီလီၤတီဒီးကျီၢ်ဒီးပနၢ်ဝဲလဲၣ်. မ့မ့ၢ်လၢထိၣ်လၢထီဒုးအိၣ်နၤ, လၢထိၣ်လၢဆီလၢထီန့ၣ်, အဖုဒူကိန့ၣ်ကွၢ်ဒီးယၤခီယၤခီဧါ, တၢ်တီပှၤ ထံကစၢ်ကီၢ်ကစၢ်ဆွံၣ်ဖးသူဆွံၣ်ဖးဒိၣ်ဧၢ, ဒီးနဒံၣ်နဖိတၢ်တမ့ၢ်လၢပှၤသ့ၣ်ညါသ့ၣ်ခီတၢ်ပှၤကျၢပှၤကျါဧၢ, နမၤကန့ၣ်ဒုးတဘၣ်က့ၤဘၣ်. တၢ်တမံၤလၢနဒံၣ်နဖိနဖိနလံၤတသ့ၣ်ညါသ့ၣ်ခီဝဲမ့ၢ်မၤကမၣ်နၤန့ၣ် နဟံးန့ၢ်အတၢ်ကမၣ်တသ့ဘၣ်. နဟံးန့ၢ်အတၢ်ကမၣ်တန့ၢ်ဘၣ် နကဘၣ်ခွဲးလိအီၤ. ဒ်န့ၣ်ကဲ နလိၣ်ဘၣ်လီၤဒီးမတၤဒ်လဲၣ်, နမ့ၢ်ဘၣ်ဃးလၢ တၢ်လုၢ်ခိၣ်လုၢ်နၢ်မ့ၢ်ခိၣ်ထံခိၣ်န့ၣ် ယကတဲန့ၢ်အသုသ့ၣ်ဒၣ်ဝဲ သုသ့ၣ်တနၢ်ပၢၢ်ဘၣ်, ဒီးနကမၤဆူးမၤဆါသုသ့ၣ်တသ့ယံၤဘၣ်. ဆွံၣ်ဖးဒိၣ်န့ၣ်ကွၢ်လီၤဝဲဖုဒူကိန့ၣ် မ့ၢ် ပှၤဒံၣ်ဖိတရၢအံၤန့ၣ် ယမ့ၢ်ဘၣ်သးမၤဆူးမၤဆါန့ၣ် ယအီတုၤအီၤကလီလၢာ်ခဲလၢာ်ခဲဆ့လံ. တဒၢမးယတပာ်တ့ၢ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိယတမ့ၢ်ဝဲထံကစၢ်ကီၢ်ကစၢ်တဂၤလၢအအၢအၢသီသီဘၣ်အဃိန့ၣ် ယလိၣ်ဒီးယသးလၢဆွံၣ်ဖးဒိၣ်ဒုန့ၣ် ယဟဲလီၤအီၣ်အီၤဝဲဒၣ်ပှၤထိၣ်ပှၤဆီလီၤ. ပှၤထီမးယတအီၣ်နီတဒုဘၣ်. အဃိန့ၣ်န့ၣ် မ့မ့ၢ်မးလၢသူၣ်အိၣ်သးအိၣ်လၢဘူၣ်ထီၣ်လုၢ်ထီၣ်ယၤလၢဘူၣ်လၢဘါတပၤန့ၣ် လၢကစၢၢ် လၢ လၢဘါတပၤန့ၣ် အိၣ်ဒီးကစၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ် နယအိၣ်လၢအဒီခိၣ်န့ၣ် လဲၤမ့ၢ်တုၤလၢကစၢၢ်တဖျၢၣ်န့ၣ်အခီၣ်ထံးန့ၣ် လဲၤကဲဃာ်ထိၣ်ဆီထီၣ်လၢကလုၢ်ထီၣ်ယၤန့ၣ် မ့မ့ၢ်လၢလါဒိၣ်လါသံလါပှဲၤန့ၣ် မုၢ်ထူၣ်ပှၢ်န့ၣ် လဲၤကဲအီၤန့ၣ် မ့ၢ်န့ၢ်ဖဲန့ၣ်တဘျီဘျီန့ၣ်ဘၣ်လီၤ. တလါတဘျီ ခံလါသၢလါတဘျီန့ၣ် ယတတဲနီတမံၤဘၣ်. မ့ၢ်တမၤဘၣ်ဒုး ယအိၣ်တန့ၢ်လၢၤက့ၤဘၣ်. တၢ်ဟဲဘၣ်ဝဲလၢယပရၢပတၢ်လၢယတၢ်လီၢ်တၢ်ကျဲယဟီၣ်ကဝီၤပူၤဒုး နီၣ်ဘၣ်ယမဲာ်က့ၤ လၢတသ့ၣ်ညါယဘျုးယဖှိၣ်ဘၣ်န့ၣ် ဖုဒူကိန့ၣ်ကကျးလီၤခိၣ်ယၤခီ ယၤခီယၤခီလီၤန့ၣ် ဖုဒူကိတဲကဲ မ့ၢ်ကဲန့ၣ် ဆွံၣ်ဖးဒိၣ်ခူကစၢ်ကီၢ်ကစၢ်ဧၢ အဂ့ၢ် နလိၣ်နၤနသးလၢဆွံၣ်, မ့မ့ၢ်မးလၢနလိၣ်နၤနသးလၢဘီၣ်သိၣ်တၢ်ကဝဲၤဒုး ဘၣ်ဒီးနဒံၣ်နဖိဒုးဝံဃ့ၢ်ကလၤဟဲလၢ ခူကစၢ်ကီၢ်ကစၢ်လိၣ်ဒီးသးလၢဆွံၣ်ဝဲသု, လိၣ်ဒီးသးလၢဆွံၣ်န့ၣ် မၤဆိကမိၣ်လၢပတီၢ်ဖုၣ်တဂ့ၤ, မ့ၢ်အီၣ်ပှၤတဝီဖိန့ၣ်လၢဒီဒၣ်လံ. ပှၤဖုဒူကိန့ၣ် ပှၤတၢ်တဲဝဲဖုဒူကိနာ်က့န့ၣ် နီၢ်ဟးကဲန့ၣ် တိၢ်တၢ်ကဲန့ၣ် အလံၤခွါစီၤသ့ၣ်မ့ၢ်န့ၣ် မၤလိဘၣ်ဝဲယံၤလီၤ. မၤလိဘၣ်ဝဲလၢခူကစၢ်ကီၢ်ကစၢ်န့ၣ် လိၣ်ဒီးသးန့ၣ်သ့အမျိုးမျိုးလီၤ. လိၣ်ဒီးသးလၢပှၤသူၣ်ပှၤသးပှၢ်သ့, လိၣ်ဒီးသးလၢတၢ်ဘံၣ်တၢ်ဃာ်သ့လီၤ. တကးဒံးဘၣ်န့ၣ် ခူကစၢ်ကီၢ်ကစၢ်ဒီး ကအိၣ်ဝဲဒၣ်အဂ့ၤတနီၤအၢတနီၤ စီၤသ့ၣ်မ့ၢ်န့ၣ် မၤလိဝဲယၤန့ၣ်မး တဲတၢ်တဘျီဖိန့ၣ် ဆွံၣ်တဒုန့ၣ်တဲဝဲ မ့မ့ၢ်ကန့ၣ်န့ၣ် ယကက့ၤဒၣ်ဝဲ, ဆွံၣ်ဒုန့ၣ် တၢ်ဘၣ်ဝဲညီအိၣ်ဃီလၢတၢ်ကပၤဖဲန့ၣ် ညီအိၣ်ဖဲန့ၣ်ခံထံၣ်သၢထံၣ်တၢ်လီၤမၢ်ပၢၢ်, ဝ့ၢ် တဝီသးပှၢ်ဒၣ်ပှၤဖိဖဲန့ၣ် ခံဂၤန့ၣ် စုကနီၤခီကနီၤဒ်န့ၣ် အါအါ, တၢ်တဲဝဲထူကိၣ်လိာ်ဘူးဟဲလီၤလဲၤလီၤနၤဧၢ ဆံးကတၢၢ်ပူၤဆံးဘၣ်သးထဲကူကတၢၢ်ဘၣ်ကၠီလၢကၠီဒီး ပှၤဖုဒူကိန့ၣ် မုၢ်ဂဲၤထီၣ်သုသ့ၣ်ဝံၤန့ၣ် က့ၤလၢတဝီသးပှၢ်ဟံၣ်လီၤဒုး တဲပျးဝဲတဝီသးပှၢ်န့ၣ် စ့ပျးဝဲဘၣ်ဃးလၢ တၢ်ဂ့ၢ်တၢ်ကျိၤတဆီ တဆီတဆီန့ၣ် အီ ကၢ်န့ၣ်ဟီ တဘျီန့ၣ်မုၢ်ဆ့ၣ်ထီၣ်တဘျီဃီလဲၣ် တဝီသးပှၢ်န့ၣ် လၢဂီၤနီၢ်ကုာ်လၢဆီမးတအိၣ်အိၣ်ဒံးဘၣ်န့ၣ် ဖးပျဲၢ်ဒိတၢ်ကျိၤထီၣ်ညါနီၢ်တကျိၤန့ၣ် ကျိ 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 ကျိန့ၣ် တဲတသ့လၢၤဘၣ် မ့မ့ၢ်လၢပှၤဒၢးတဖျၢၣ်ဃီလၢ နဆွံၣ်ဖးဒိၣ်တန့ၣ် ဟဲကညီၤဝဲလၢအဒၢးဖီလာ်န့ၣ် အါအါ ဖုဒူကိဘၣ်လဲၤကွဲန့ၢ်က့ၤအကလၤတဝီဒီး ဝံဃ့ၢ်ကလၤလၢာ်ကၠီဒီးသုသ့ၣ်န့ၣ် ဘျီန့ၣ်ပှၤဟဲ ဖှဲးဖဲန့ၣ်ဘၣ်နွံဂၤဃိးဂၤန့ၣ် တဝီသးပှၢ်န့ၣ် စ့ပျးဝဲအသုသ့ၣ် ဒ်သိးလၢကဘၣ်မၤသကိးတၢ် ခံလါသၢလါတဘျီ ယဲၢ်လါတဘျီ မ့ၢ်ဘၣ်လၢလါပှဲၤန့ၣ် အသုသ့ၣ်န့ၣ် ကလဲၤမၤဘူးဝဲဒၣ်န့ၣ် ဟံၣ်တဖျၢၣ်န့ၣ်ထီတဒု မ့တမ့ၢ်ဘၣ်ဟံၣ်တဖျၢၣ်န့ၣ်ဆီတဘ့ၣ် ကဘၣ်လဲၤမၤဘူးမၤဘါ ကဘၣ်လဲၤလုၢ်ထီၣ်ပာ်ထီၣ်ဝဲဒၣ်လၢ ကစၢၢ်လၢဘၣ်လၢလၢ်တဖျၢၣ်န့ၣ် အခီၣ်ထံးန့ၣ် ကဘၣ်လဲၤကဲဃာ်ဖဲန့ၣ် အသုသ့ၣ်န့ၣ် တဲလီၤဝဲသးယါန့ၣ် နံၤနူၤနံၤနူၤဝံၤန့ၣ် အါ ပှၤဒူဖိတဝီဖိတဲအီၤ ကဘၣ်မ့ၢ်ဝဲသု မ့မ့ၢ်ကန့ၣ်ဒုး ပမၤသ့လီၤ တၢ်ဂ့ၢ်ကီတအိၣ်ဘၣ်. တဘျီန့ၣ်တၢ်တဲဝဲပှၤသုသ့ၣ်န့ၣ် စံးဘျုးစံးဖှိၣ်ဝဲဒၣ်ဖုဒူကူ ဘၣ်ဃးလၢ နတၢ်တရၢန့ၣ်န့ၣ် နသုသ့ၣ်တလဲၤခီဖျိဝဲနီတဘျီဘၣ် ဖုဒူကူတၢ်ဧၢ တၢ်လံ တၢ်ဂ့ၢ်ကီတအိၣ်ဘၣ်တရၢန့ၣ် အဃိန့ၣ်ဒီး အဝဲဖုဒူကူန့ၣ် တဲတၢ်ဒွးလီၤဒီးအစုအခီၣ်န့ၣ် ဃဲ ဃဲ ဃဲအါ တၢ်တဲအီၤဖုလံ လါကသံလါကပှဲၤကဘၣ်လၢလါပှဲၤန့ၣ် ဆူမဲာ်ညါသၢသီလီၤမုၢ် တၢ်န့ၣ်လါကပှဲၤလီၤဒီး မ့ၢ်အီၤ ဒီးဖုန့ၣ်တၢ်န့ၣ်လါကပှဲၤဒီးလါတကပီၤလီၤဒံးမုၢ် အါ တၢ်တဲအီၤလါန့ၣ် ဘၣ်ဘျီကပီၤလီၤနီၢ်ကၠါ ဘၣ်ဘျီကပီၤလီၤဆိဝဲ တဘျီဃီကပီၤလီၤကပီၤဆှါယံၤသ့ၣ်ညါယံၤဘၣ် တဘျီန့ၣ်ပှၤဖုဒူကူန့ၣ် နအိၣ်ဝဲလၢတဝီတဖျၢၣ်န့ၣ် ပူၤထီၣ်ဘးဖဲန့ၣ်သၢသီနၤ ထီၣ်ဘးသၢသီလီၤဒ်လါန့ၣ် စးထီၣ်ကပီၤလီၤလံ လါစးထီၣ်ကပီၤလီၤဒ်န့ၣ် နခီခီခီလီၤဒ်မ့ၢ်တဲလၢဖုန့ၣ်တုၤလၢလါပှဲၤနၤ တုၤလၢလါပှဲၤန့ၣ် ပှၢ်ဖုဒူကူန့ၣ်နီၤ တၢ်တဲဝဲဒၣ် ဖုဒူကူန့ၣ် တုၤလၢမၤစၢၤဘၣ်တၢ်တမံၤလီၤဒီး ဘၣ်သးမၤညီဝဲတုၤလၢအကတၢၢ်ကတၢၢ်န့ၣ် တဘျီန့ၣ် ပှၢ်ဖုဒူကူန့ၣ် ဒီးပှၤတဝီဖိတရၢန့ၣ် ပျဲလီၤဝဲသးခံန့ၣ် ကၠီဖဲန့ၣ်ထီၣ်န့ၣ် တဒုခံဒု ဆီန့ၣ်သၢဘ့ၣ်လွံၢ်ဘ့ၣ်န့ၣ် မၤဝဲဒုးတန့ၢ်ကိးဂၤဒဲးစံးဘၣ် တၢ်တဝီတဖျၢၣ်ကဲဝဲပှၤဖှီၣ်ဖိယာ်ဖိလီၤဒီး ဘၣ်ဆၣ်သနာ်က့ဒုး တဘၣ်နီတမံၤဘၣ် ခူကစၢ်ကီၢ်ကစၢ်န့ၣ် တၢ်တဲဝဲတၢ်သးဖးဂ့ၤညါနၤဧၢ. တဘျီန့ၣ် ပှၢ်ဖုဒူကူန့ၣ် လဲၤလဲၤကဝဲသုသ့ၣ်န့ၣ် တုၤဝဲလၢကစၢၢ်တဖျၢၣ်န့ၣ်အခီၣ်ထံးန့ၣ် ပှၢ်ကစၢၢ်တဖျၢၣ်န့ၣ် တၢ်တဲဝဲသ့ၣ်ဒိၣ်ကျိၤသွါက့ၤနၤဧၢ ဘၣ်ဟဲဝဲဒီဒီနံၤမုၢ်ထူၣ်ကျဲညါက့ၤ ပှၢ်ဟဲတၢ်န့ၣ် တၢ်ဖးယံာ်ညါက့ၤန့ၣ် ဒီးတုၤလၢဟဲဝဲတုၤတဘျီန့ၣ် ပှၢ်သုသ့ၣ်န့ၣ် နတဲတသ့လၢၤဘၣ် ဖုဒူကူန့ၣ်မၤပျးဝဲအီၤ ဖုဒူကူန့ၣ် တၢ်ထုကဖၣ်သးကမဲာ်ပျးအီၤန့ၣ် လၢသုသ့ၣ်ပှၤဟဲဝဲပှၤနွံဂၤဃုဂၤနွံဂၤဃိးဂၤန့ၣ် ဒီးတဝီသးပှၢ်န့ၣ် တိၢ်န့ၢ်မၤနီၣ်ဃာ်ဝဲဃဲ ဘၣ်ဃးလၢဖုဒူကူန့ၣ်မၤပျးလၢတၢ်လုၢ်တၢ်လၢ်တရၢန့ၣ် ဝါတုၤလၢသုသ့ၣ်ဘူၣ်ထီၣ်ဘါထီၣ်ထုကဖၣ်သးကမဲာ်တၢ် ပှၢ်ဆှီန့ၢ်ဝဲဒီးဘုဖိတၢ်ဖီကၢ်နၤက့ၤလီၤ ထီၣ်ဖဲန့ၣ်တဒုခံဒုသၢဒုဒီး ဆီဖဲန့ၣ်ခံဘ့ၣ်သၢဘ့ၣ်န့ၣ် အသုသ့ၣ်တမၤသံဘၣ် ကဲဃာ်ဝဲဒီးပျံၤန့ၣ် ကဲဃာ်ဝဲဒီးသ့ၣ်ဖဲန့ၣ် တခိၣ်ခံခိၣ်န့ၣ် တုၤလၢမၤဝဲဝံၤခဲလၢာ်ခဲဆ့န့ၣ် ဖုဒူကူန့ၣ်ဟဲက့ၤလၢလီၢ်ခံနၤ ဟဲက့ၤ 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 မ့ၢ်တဲလၢဖုန့ၣ် ပှၢ်ဟဲက့ၤဘၣ်ဒုးမၤသးချ့တကဲး အဃိန့ၣ် မုၢ်ခံလီၤတုၤဒီးဟဲက့ၤဝဲတုၤလၢအသုသ့ၣ်တဝီန့ၣ် အဝဲတုၤလၢဟဲက့ၤဝဲတုၤလၢအသုသ့ၣ်ဒူသဝီန့ၣ် တဲတသ့လၢၤဘၣ်. အသုသ့ၣ်န့ၣ် သူၣ်ခုသးခုနၤ တဘျီန့ၣ် ပှၢ်ဖုဒူကူန့ၣ် ဆိကမိၣ်ဝဲမုၢ်ဆ့ၣ်ထီၣ်ဒီးကက့ၤဒီး ပှၤဒူဖိတဝီဖိန့ၣ် ပှၢ်လၢအကျါန့ၣ် တၢ်ဒီအါ တၢ်ဒီဖု နၤဒုးကနၣ်လၢနမၤတၢ်သ့အပိာ်ကန့ၣ်ဒုး မ့ၢ်ပှၤဆိက့မံနီၤန့ၣ် မ့ၢ်နကူဆါယါဘျါသ့ဒီးက့ၤဧါ. ကူဆါယါဘျါမ့ၢ်သ့ဒီးလၢပဒူပတဝီန့ၣ်နီၤ ပှၢ်အိၣ်ဒီးပှၤဖိဒံဖိသၣ်ဒုးဆိက့ဒုးအိၣ်သၢဂၤလွံၢ်ဂၤက့ၤ လၢအနးဘီၣ်ဒီးပှၤသူၣ်က့သးပှၢ်န့ၣ် ဖုဒူကူဒီးဖုဒူကူလီၤ. ဒီးသ့ၣ်ညါတၢ်တဲအီၤဖိသ့ၣ်လံၤသ့ၣ် မ့ၢ်ဘၣ်ကူဆါယါဘျါဒီးမတၤဒုးလီၤ ဟဲကၠီၣ်သု တဘျီန့ၣ်တၢ်တဲဝဲပှၤက့ၤဟံးဝဲပှၤမိၢ်ပှၤပၢ်ပှၤဒီပုၢ်ဒီဝဲၢ်ပှၤဒံၣ်ပှၤဖိပှၤဖိပှၤလံၤလၢအိၣ်တဆူၣ်တချ့လၢဘီၣ်တနီၤကၢ်တနီၤန့ၣ် ပှၤဟဲလၢဖုဒူကူန့ၣ် ဖုဒူကူအလံၤခွါစီၤသ့ၣ်မ့ၢ်နာ်က့န့ၣ် ပှၤမၤန့ၢ်ဝဲသ့ၣ်ဂံၢ်ဝၣ်ဂံၢ်န့ၣ် ပှၤဖဲန့ၣ်တၢ်သ့တၢ်ဘၣ်အိၣ်ဒီးန့ၣ် မၤလိဝဲလၢဖုအိၣ်န့ၣ် ပှၤကူဆါယါဘျါဝဲပှၤဒူဖိတဝီဖိန့ၣ် ဟ့ၣ်ပာ်ဝဲဒီးကသံၣ်ကသီသ့ၣ်ဂံၢ်ဝၣ်ကဲန့ၣ် တဲပျးဝဲ နဘၣ်ကျ့အီၣ်ကန့ၣ် နဘၣ်အီၣ်ကန့ၣ် နဘၣ်ချီအီၣ်ကန့ၣ် တဲပျးဝဲန့ၣ် ဖုဒူကူန့ၣ်ပှၤ နအိၣ်ဝဲလၢတဝီတဖျၢၣ်ပူၤန့ၣ် ပှၤတၢ်ဘူၣ်ထီၣ်ဘၣ်ခံနွံဟီနၤဧၢ, အတမီၢ်သးနၤကျါတယံၤဘၣ် ခံနွံန့ၣ် ကူဆါယါဘျါပှၤဒူဖိတဝီဖိန့ၣ်ဝံၤ ပှၤဒူဖိတဝီဖိန့ၣ် တၢ်သူၣ်ခုသးခုတဲတသ့လၢၤဘၣ် စံးဘျုးစံးဖှိၣ်ဝဲဒၣ်သုသ့ၣ်ဒီဖုလံၤခံဂၤန့ၣ် နပှၤတၢ်တဲဖု နလံၤခွါတဂၤနာ်က့ အအါတမ့ၢ်ပှၤကလီကလးမုၢ် ပှၤကနၣ်တဂၤက့ၤဒီး တကျါန့ၣ်တၢ်မၤဝဲသ့ၣ်ညီဒ်သိးဒီးနၤန့ၣ် ပှၤထံဆးထံဆးနၤ ဝါ ပှၤကမံကသးဝဲသုသ့ၣ်ဝံၤန့ၣ် ဖုဒူကူန့ၣ် တဲဝဲပှၤဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ဘၣ်ဒီးခဲမုၢ်ဆ့ၣ်တခီဒုးပှၤ ဘၣ်ဒီးပကဘၣ်က့ၤလီၤနၤဧၢ, ဘၣ်မနုၤအဃိလဲၣ် တၢ်ပလီၤဖးဒီးပကစၢ်ဒူသဝီတၢ် ပဟဲအိၣ်လၢနသုတဝီထီၣ်ဘးခံနွံညါန့ၣ် နတၢ်တံာ်တာ်တၢ်ဖးယံာ်ညါက့ၤ အဃိန့ၣ်ဒီးလၢခံလၢလာ် သုဒူသုသဝီန့ၣ် သုမ့ၢ်လီၤဘၣ်တၢ်ကီတၢ်ခဲဒုး တၢ်ဂ့ၢ်ကီတအိၣ်ဘၣ်, လဲၤထီၣ် လဲၤထီၣ်လၢမုၢ်ထီၣ်လၢနသုဘၣ်ထီၣ်တပၤန့ၣ် ထီၣ်ကဘၣ်တသီခံသီဘျဲၣ်ဘျဲၣ်ကျဲန့ၣ် သုကတိၤဒီးပတဝီလီၤ. ပတဝီဒုးတမ့ၢ်လၢတဝီဖးဒိၣ်ဘၣ်ဆၣ်သနာ်က့ဒုး နဟံၣ်ခိၣ်ဒုးတၢ်အဖျၢၣ်ဒုးဖးအါညါက့ၤ တမ့ၢ်လၢတဝီဖးဒိၣ်ဘၣ်, ဘၣ်ဆၣ်သနာ်က့ဒုး သုမ့ၢ်ထံၣ်ဒုးတဝီဖးဒိၣ်လီၤ. မ့မ့ၢ်လၢဝဲဒၣ်ပဂီၢ်ဒုးတမ့ၢ်တဝီဖးဒိၣ်လၢၤဘၣ်, ကဲလၢတဝီဖိလီၤတၢ်ပအိၣ်ဘျဲအိၣ်ယါန့ၣ် သုလဲၤကးဖုဒူကူန့ၣ် ပှၤသ့ၣ်ညါဝဲကိးဂၤဒဲးလီၤ. အိၣ်တဘျီန့ၣ် အဒံၣ်အဖိအဖိအလံၤန့ၣ် တၢ်အတၢ်စံးဘျုးစံးဖှိၣ်ဝဲန့ၣ် တဲတသ့လၢၤဘၣ်. မ့မ့ၢ်လၢစီၤသ့ၣ်မ့ၢ်န့ၣ် ပှၤပှၤကွၢ်အီၤန့ၣ် ပှၤပာ်တၢ်ပာ်မဲာ်မုာ်နါဆၢမးကိးဂၤဒဲးန့ၣ် ပှၤကွၢ်အံၤ ဖိသၣ်တဂၤညါဘီဒီး ကျၢၤညီဒီးကသံၣ်ကပၤကသံၣ်ကသီတၢ်ကဲန့ၣ် ပှၤဘၣ်ဒီးမုၢ်တနံၤဒုး ပှၤဒုးန့ၣ် စီၤသ့ၣ်မ့ၢ်ဒုး ကကဲထီၣ်ပှၤဒိၣ်ပှၤထီလီၤ. အသုသ့ၣ်န့ၣ်မံတ့ၢ်ကဒီးဖဲန့ၣ်တနၤနၤ, မံတ့ၢ်ကဒီးဖဲန့ၣ်တနၤန့ၣ် တုၤလၢမုၢ်ဆ့ၣ်ထီၣ်ဒီးပှၤဒူဖိတဝီဖိဆၢဂ့ၤဆၢဝါဒီးသုသ့ၣ်ခံဂၤန့ၣ် ဟဲက့ၤ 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 ဟဲက့ၤဒုးလၢတၢ်တဲဝဲလၢကျဲခါဒုးတၢ်ကီတၢ်ခဲတအိၣ်နီတမံၤလၢၤဘၣ်. ဟဲက့ၤဖဲန့ၣ်တသီဘျဲၣ်ဘျဲၣ်န့ၣ် ပှၤဖုဒူကူန့ၣ်ကွၢ်နီၣ်ဝဲဘၣ်လံ. တဘျီညါန့ၣ် ဖုလံၤဧၢ, တုၤလၢပှၢ်မုၢ်သီထိလ့ပာ်လီၤဒုးကွၢ်နီၣ်ဘၣ်လံဖုတဲ, က့ၤကဒီးဆူမဲာ်ညါတသီမးတအိၣ်ဘၣ်န့ၣ် တုၤလၢပတဝီလီၤ. အဝဲသုသ့ၣ်န့ၣ် ပှၤမံတ့ၢ်ကဒီးဖဲန့ၣ်တနၤန့ၣ် စီၤသ့ၣ်မ့ၢ်န့ၣ်ကးဝဲအဖုန့ၣ် နဘၣ်ဃးလၢတၢ်လၢတၢ်ဝံတၢ်နါလၢအလီၤဒီးပှၤကူပှၤကညီအဂ့ၢ်အကျိၤန့ၣ် ပှၤဝဲကး ကး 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 ကးဝဲန့ၣ် ဒီးမ့ၢ်ကးဒီးခူကစၢ်ကီၢ်ကစၢ်အဂ့ၢ်အကျိၤအသ့ၣ်ညါဘၣ်. ဖု ဒူကူန့ၣ် ဖဲန့ၣ်တၢ်သ့တၢ်ဘၣ်အီၤဒုး အဝဲတဲပၠးဝဲလံၤခွါ တဲပၠးညီဝဲဒၣ်ကဘူၣ်ဒီးကဘီလီၤ. ဘၣ်ဆၣ်သနာ်က့တဘျီဒုးဘၣ်သ့ၣ်တိၢ်ဝဲတန့ၢ်ဘၣ်. တဲပၠးဝဲတဘျီခံဘျီဒီး အိၣ်က့ၤလၢတၢ်လဲၤခီဖျိလီၤ. မၤသးစီၤသ့ၣ်မ့ၢ်ဒုး တကျၢၤတၢ်အူတၢ်ပီလၢအဒိၣ်အမုၢ်ဘၣ်နာ်က့န့ၣ် ပၠးဝဲအဖုခံန့ၣ် ပှၤမၤလိတၢ်ကူၣ်ဘၣ်ကူၣ်သ့ဖးအါညါက့နၤဧၢ. တဘျီန့ၣ် ပမ့ၢ်တဲလၢအဖုန့ၣ် မံဒီးဖဲန့ၣ်တသီမုၢ်ဂီၤထီၣ် တဂီၤမုၢ်ထူၣ်ဒီး ဟဲက့ၤဝဲတုၤလၢသဝီတၢ် ဟဲက့ၤဝဲတုၤလၢသဝီဒ်န့ၣ် ပှၤအဟံၣ်ပူၤဃီပူၤန့ၣ် ပျီဆှံ ကလးနၤဖိဒိၣ်တဝီသးပှၢ်ဟဲခွဲပျီမၤပျီန့ၢ်အီၤန့ၣ် အဂၤတမံၤဃီဒုး ဖုဒူကူန့ၣ် ဘုၣ်ဝဲတၢ်ဝံတၢ်နါ ဘုၣ်ဝဲတဲပြဲၢ်တၢ်ကလၤတဒုလၢ အတၢ်ကခိးန့ၢ်အဟံၣ်ခိးန့ၢ်အဃီန့ၣ် အဃိန့ၣ်ဒီး ဒ်သိးလၢပှၤခွဲသိၣ်ခွဲပျီသးန့ၣ် တဝီသးပှၢ်မ့ၢ်တဟဲဒၣ်လဲာ်န့ၣ် အတၢ်ပျီလီၤဟံၣ်ပူၤန့ၣ် ပျီမးမးလီၤ. တဘျီန့ၣ် ဖုဒူကူန့ၣ် မ့မ့ၢ်ဒ်သိးလၢကဆီဖးဝါ ကဆီဖးဒိၣ်အခိၣ်သးဃံလီၤန့ၣ်သု ဟဲက့ၤယီၤဝဲလၢကျဲခါဒုး တၢ်တဲဝဲပှၤတတဲဖျါဝဲအဂ့ၢ်အကျိၤက့ၤဘၣ်. ဘၣ်ဒီးပှၤတကးဝဲက့ၤဘၣ်သု ဟဲက့ၤပာ်ဝဲလၢအချၢဃံယါန့ၣ် ဖးန့ၢ်လီၤသု ပှၤတကးဝဲအဂ့ၢ်အကျိၤဘၣ်. ပှၤတဲဝဲလၢဟဲက့ၤတုၤလီၤ. ဟဲက့ၤတုၤန့ၣ် ကဆီခိၣ်သးဃံလီၤန့ၣ် အဝဲလဲၤဟ့ၣ်လီၤဝဲဒၣ်အဖိဒိၣ်ခွါတဝီသးပှၢ်န့ၣ် ဒီးပှၤသ့ၣ်ညါဝဲလၢဖုဒူကူန့ၣ် ဟဲက့ၤလၢကျဲ ဟဲက့ၤခီက့ၤဝဲတဝီဖိတဖျၢၣ်န့ၣ်ဒုး ပှၤသ့ၣ်ညါလၢမိၤဆိလီၤ. ဘၣ်ဆၣ်သနာ်က့ဒုး မိၤဆိဒုးတမ့ၢ်မိၤဆိထါမဒါ မိၤဆိဖးဒိၣ်ဒီဂၤညါဒီး တဘျီန့ၣ် ပာ်က့ၤဝဲအကျိအဝါထၢၣ်မီၢ်ဝံၤဒီး အသုသ့ၣ်ဒီဖုလုၢ်ခံဂၤန့ၣ် အိၣ်ကဒီးဝဲဒ်လၢညါအပူၤကွံာ်အသိးန့ၣ်လီၤ. အဃိနီၣ်ကဲနီၣ်ဒီပုၢ်ဒီဝဲၢ်သ့ၣ် နပှၤဒိကနၣ်တၢ်ဖိသ့ၣ်တဖၣ် မိၤဆိဖးဒိၣ်ဖုဒူကူ ဒီးအလံၤခွါစီၤသ့ၣ်မ့ၢ်နီၣ် အကူာ်န့ၣ် 12 ကူာ်ဒုးကတၢၢ်ဘၣ်ဒၣ်ဝဲဖဲလီၤ. အဃိဒီးယတဲတၢ်မ့ၢ်လီၤတိၢ်လီၤတဲာ် ကမူကမၣ်တလၢကၠီပှၤလီၤဖျဲၣ်လီၤဟိမ့ၢ်အိၣ် ဒီးဝံသးစူၤလီၤ. စံးဘျုးပှၤကနၣ်တၢ်ဖိကိးဒံကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ လၢပှၤလၢဟ့ၣ်ဂံၢ်ဘါဝဲဖုဒူကူ ကနၣ်မ့ၢ်မုာ်ဒီးကိးလါ subscribe အဃိန့ၣ်န့ၣ် မ့ၢ်ဘၣ်ဃးလၢ 13 ကူာ်ဒုး ဘၣ်သ့ၣ်ပကတိၢ်လီၤပတီၢ်လၢ မုၢ်ခဲကတနွံလီၤ. လၢမုၢ်ဟးထီၣ်မုၢ်ခံနၤတဲလီၤတံၢ်တဘၣ်ဘၣ်. အဃိန့ၣ်တမံၤဂ့ၤတမံၤဂ့ၤ တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤဒုးတအိၣ်နီတမံၤက့ၤဘၣ်. အိၣ်လီၤလၢဘၣ်စံးဘျုးစံးဖှိၣ်ပှၤဒိကနၣ်တၢ်ဖိလၢပှၤဟ့ၣ်ဂံၢ်ဘါဝဲလီၤ. ဟ့ၣ်ဂံၢ်ဘါစၢၤမ့ၢ်အါ, ကိးလါ subscribe စၢၤမ့ၢ်အါ, ပှၤဟ့ၣ်ဂံၢ်ဘါမ့ၢ်အါဒီးမၤသးပှၤတဲတၢ်လၢပျၢၤန့ၣ် စုဖှံခီၣ်ဖှံထးခိၣ်ဖှံတစဲးဖိ. အဃိန့ၣ် ဖုဒူကူဒုးတၢ်တဲဝဲပှၤနီၣ်အကူာ်န့ၣ် ကအိၣ်ဒီးမုာ်တတီၤတီၤ, တမုာ်ဘၣ်တတီၤတီၤန့ၣ် ဘၣ်ဆၣ်သနာ်က့ဒုး တၢ်တဲဝဲဘၣ်ခိးကနၣ်တုၤလၢစီၤသ့ၣ်မ့ၢ်မ့ၢ်ကျဲဝဲတၢ်အူတၢ်ပီမ့ၢ်ထီၣ်ယီၢ်ဖုလီၤဒုးဖးန့ၣ်လီၤ တၢ်တဲဝဲ. အဃိဒီးမ့မ့ၢ်လၢတကတီၢ်ညါဒုးမၤသး ကညးတစဲးကွဲဖိမး အကိးဖဲမျးကယၤ 70 80 ဖဲန့ၣ် ဘၣ်ဆၣ်သနာ်က့ မ့မ့ၢ်လၢယဂီၢ်ဒုးယကနၣ်မုာ်လီၤ. အဃိန့ၣ် ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဒံကိးဂၤဒဲး အဝဲန့ၣ်မ့ၢ် Sacred Story အတၢ်ဆၢဂ့ၤဆၢဝါဘၣ်နသုလၢမုၢ်တကတီၢ်နၣ်ရံၣ်န့ၣ်လီၤ. တၢ်ဘျုး ယွၤဆိၣ်ဂ့ၤလီၤနီၤ.